ပအိၣ်ဒီးတၢ်ဃုထၢ ဒီးပဃုထၢတ့ၢ်လံမ့ၢ်နီၤ. အဃိန့ၣ်န့ၣ် ပခဲလၢလံာ်လၢပနီၢ်လီၤအီၤန့ၣ် မ့ၢ်ကွၢ်ခဲအံၤသ့အီၤလၢ မ့ၢ်တကွၢ်ဒီးအတွါတအိၣ်, လၢခံမး မ့ၢ်ဖးစ့ဒီးသ့ဝဲဒၣ်လီၤ. မ်လံာ်စီဆှံအဆၢန့ၣ်န့ၣ် မ့ၢ်ဒၣ်ဖဲ မးသဲ 28, 19, 20 မ့ၢ်နီၤ. အဝဲန့ၣ်ပသ့ၣ်ညါကိးဂၤဒဲးလီၤ. မ် 19, 20 န့ၣ် တဲဝဲဒ်အံၤ, မ်ဒီးလၢမၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. ဒိးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမုၢ်ပှ့ၤန့ၣ်တက့ၢ်. ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်ကယဲၢ်တၢ်လၢယမၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. အကတၢၢ်န့ၣ် ကွဲးတ့ၢ်ဃာ်ဝဲအၤမ့ၣ်လီၤ. အဃိသတးဒီး တၢ်လၢကစၢ်သးဘိယ့ၣ်ၡူးခရံာ် ကတိၤတၢ်အံၤန့ၣ်န့ၣ် မၤကတၢၢ်ဝဲလၢအၤမ့ၣ်အဃိန့ၣ်န့ၣ် မ့ၢ်ဒၣ်တၢ်လၢထီၣ်ပှဲၤထီၣ်လီၤ. အဃိသတးဒီး လံာ်စီဆှံတဆၢအံၤန့ၣ်န့ၣ် အိၣ်ဝဲဒၣ်အခီပညီလၢတုၤပဖးဘၣ်အီၤ တုၤပသ့ၣ်ညါန့ၣ်န့ၣ် ပအိၣ်ဒီးမူဒါလၢပကဘၣ်မၤလၢပှဲၤအီၤန့ၣ်လီၤ. မ်အဃိသတးဒီး ပခဲလၢတၢ်ကွဲးအပူၤန့ၣ်န့ၣ် တၢ်မၤလိသကိးအပူၤန့ၣ်န့ၣ် ယအိၣ်ဒီးတၢ်ဘၣ်ထွဲဒီး Great Commission and My Role မ့ၢ်နီၤ. ကီန့ၣ်န့ၣ် ခရံာ်အတၢ်မၢဒိၣ်, ခရံာ်အတၢ်မၢဒိၣ်ဒီးပမူပဒါလီၤ. ဖဲအံၤန့ၣ် တၢ်ကတိၤအဆိန့ၣ်မ့ၢ်ဝဲဒၣ် တုၤပဃဲ my role န့ၣ်န့ၣ် တမ့ၢ်ထဲဖိစၢၤ, တမ့ၢ်ထဲကမံးတံာ်ခိၣ်နၢ်, တမ့ၢ်ထဲပှၤမၤတၢ်လၢတၢ်အိၣ်ဖှိၣ်ဘၣ်. All the member of the church, all believer, ပှၤလၢအစူၢ်က့ၤနာ်က့ၤတၢ်ခဲလၢာ်အဂီၢ်လီၤ. ဝဲတဘျီဘျီန့ၣ် အိၣ်တၢ်အိၣ်ဖှိၣ်သရၣ်ကမၤတၢ် အိၣ်ဖိစၢၤအိၣ်သီဒီး အိၣ်ပမ့ၢ်ဒၣ်တၢ်အိၣ်ဖှိၣ်ဖိယိယိ, တမ့ၢ်တၢ်အိၣ်ဖှိၣ်ဖိယိယိဘၣ်. တၢ်အိၣ်ဖှိၣ်ဖိသ့ၣ်တဖၣ်လၢအဘၣ်တၢ်ဃုထၢအီၤလီၤလီၤဆီဆီ လၢကမၤသကိးတၢ်အဃိသတးဒီး ပအိၣ်ဒီးမူဒါသ့ၣ်တဖၣ်ခဲလၢာ် လၢခီဖျိလၢကစၢ်သးဘိယ့ၣ်ၡူးခရံာ်အတၢ်မၢဒိၣ်န့ၣ်လီၤ. အဃိသတးဒီးဖဲအံၤယကွဲးဒံးဃာ် ပကဆိကမိၣ်တၢ်ဂ့ၢ်ခိၣ်သ့ၣ်လီၤ. ခီန့ၣ်န့ၣ် လၢတၢ်မၤလိဒီတခါညါ မ့တမ့ၢ်ဒီး ပဃဲလၢတၢ်မၢဒိၣ် Great Commission ဝဲန့ၣ်န့ၣ် ပဃဲလၢအခိၣ်သ့ၣ်မ့ၢ်နီၤ အ key words သ့ၣ်တဖၣ်န့ၣ်န့ၣ် တၢတခါမ့ၢ်ဝဲဒၣ်တၢ်မၢဒိၣ်အံၤ မ့ၢ်ယ့ၣ်ၡူးမၤလိာ်အပျဲၢ်အဘီၣ် 12 ဂၤလၢ ကဒုးကဲထီၣ်အပျဲၢ်အဘီၣ်လၢပှၤကလုာ်တဖၣ်န့ၣ်လီၤ. ပျဲၢ်ဘီၣ် 12 ဂၤ ဘၣ်ဆၣ်ဒီး ဘၣ်မနုၤအဃိကစၢ်သးဘိယ့ၣ်ၡူးတဲဘၣ်အပျဲၢ် 12 ဂၤန့ၣ် ဖဲန့ၣ်ခါန့ၣ်န့ၣ် အပျဲၢ်အဘီၣ်အိၣ်ဒၣ် 12 ဂၤန့ၣ် တၢ်အိၣ်ဖှိၣ်မးတအိၣ်န့ၣ်. အဃိသတးဒီးတုၤမုၢ်မဆါတနံၤန့ၣ် ပဘၣ်သ့ၣ်ညါလၢ ပဝဲသ့ၣ်တဖၣ်လၢပဘၣ်တၢ်ဃုထၢအီၤဒ်သိး တၢ်အိၣ်ဖှိၣ်သရၣ် ပဘၣ်တၢ်ဃုထၢလၢဖိစၢၤ, ပဘၣ်တၢ်ဃုထၢလၢကမံးတံာ်သ့ၣ်တဖၣ်အံၤန့ၣ်န့ၣ် ပအိၣ်ဒီးမူဒါလၢ တၢ်မၢဒိၣ်အံၤန့ၣ်န့ၣ် ပကဘၣ်လဲၤဆ့ၣ်ကၤဆူ ပတၢ်အိၣ်ဖှိၣ်ဖိသ့ၣ်တဖၣ်, အဝဲန့ၣ် မ့ၢ်တၢ်မၢဒိၣ်အဂ့ၢ်ခိၣ်သ့ၣ်တခါစ့ၢ်ကီးလီၤ. ဆူညါတခါန့ၣ် ပှၤစူၢ်က့ၤနာ်က့ၤတၢ်တဖၣ်ကဘၣ်မၤလၢပှဲၤတၢ်မၤအံၤ ခီဖျိဘၣ်လဲၤတၢ် going ဒိးဘျၢ baptizing and သိၣ်လိတၢ် teaching လၢတၢ်ကဒိကနၣ်ခရံာ်အဂီၢ်လီၤ. ပသ့ၣ်ညါလၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကအိၣ်ဝဲ, ပှၤတစူၢ်က့ၤနာ်က့ၤတၢ်အိၣ်ဝဲ, ဘၣ်ဆၣ်ဒီးပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ်မ့ၢ် ပမ့ၢ်ပှၤသ့ၣ်တဖၣ်လၢအဘၣ်တၢ်ဃုထၢအီၤဒ်ပှၤစူၢ်က့ၤနာ်က့ၤတၢ်အသိး လၢ ဒ်မူဒါဝဲအံၤမ့ၢ်နီၤ, မူဒါခွဲးယာ်ဝဲလၢ Great Commission န့ၣ် ကလၢပှဲၤဝဲန့ၣ် ပကဘၣ်လဲၤလီၤ. ပကဘၣ်လဲၤတၢ်, ပကဘၣ်သိၣ်လိသီလိတၢ်, ပကဘၣ်ဘျၢတၢ်, ဒီးတမ့ၢ်လၢဝဲပလဲၤဒီးပဘျၢပှၤခဲလၢာ်ဒုးတမ့ၢ်အီၤ, တၢ်ဘျၢတၢ်ဒုးအိၣ်ဒီးမူဒါလီၤဆီမ့ၢ်နီၤ, လၢတၢ်အိၣ်ဖှိၣ်သရၣ်ဒၣ်လဲာ်န့ၣ် ပှၤလၢအပာ်စုမၤဒိးန့ၢ်တၢ်ခွဲးတၢ်ယာ်လၢတၢ်ဒိးဘျၢလီၤ. မုၢ်မဆါတနံၤန့ၣ် ပဃဲလၢ သဲၣ်ထီၣ်တနီၤနီၤဘျၢတၢ်ဂၤလၢကီၢ်အမဲရကၤန့ၣ်, အဃိသတးဒီး ပဃဲလၢပှၤစူၢ်က့ၤနာ်က့ၤတၢ်ခဲလၢာ်န့ၣ် ကဘၣ်သ့ၣ်ညါဝဲဒၣ်ဒီး Great Commission န့ၣ်န့ၣ် မ့ၢ်ပှၤကိးဂၤဒဲးအမူဒါလၢကဘၣ်လဲၤတၢ်, ကဘၣ်ဟ့ၣ်ဂံၢ်ဟ့ၣ်ဘါလၢအဝဲသ့ၣ်ကဘၣ်ဒိးဘျၢထံ, ဒီးကဘၣ်သိၣ်လိသီလိအဝဲသ့ၣ်လၢ ကဒိကနၣ်ကစၢ်သးဘိယ့ၣ်ၡူးခရံာ်န့ၣ်လီၤ. ဆူညါတခါန့ၣ်န့ၣ် သးမုၢ်စီဆှံကဟ့ၣ်စိကမီၤပှၤခရံာ်ဖိတဖၣ်လၢကအိၣ်သးလၢထံလီၢ်ကီၢ်ပူၤထံယံၤကီၢ်ဂၤတဖၣ်အပူၤလီၤ. လၢပတၢ်မၤအံၤစ့ၢ်ကီးန့ၣ်န့ၣ် မ့တမ့ၢ်ဘၣ်လၢသးမုၣ်စီဆှံမၤစၢၤပှၤ, ဒီးပကဲထီၣ်ပှၤခရံာ်ဖိစ့ၢ်ကီးန့ၣ် အဝဲန့ၣ်သးမုၣ်စီဆှံမၤတၢ်လၢပပူၤလီၤ. အဃိသတးဒီး ပှၤဟဲလီၤစၢၤလၢခရံာ်ဖိဟံၣ်ဖိကိးဂၤဒဲး တကဲထီၣ်ပှၤခရံာ်ဖိဘၣ်မနုၤလဲၣ် သးမုၣ်စီဆှံ တတူၢ်လိာ်ဝဲဘၣ်. တပျဲသးမုၣ်စီဆှံ တဲအီၤ, နဲၣ်အီၤ, နၢ်ဟူဝဲလၢကစၢ်ကလုၢ်ကထါန့ၣ် တတူၢ်လိာ်ဝဲဘၣ်. အဃိသတးဒီး ပဝဲပမူပဒါန့ၣ် ဒ်သးမုၣ်စီဆှံကဟ့ၣ်စိဟ့ၣ်ကမီၤပှၤ, ဒီးပကဘၣ်လဲၤတဲစ့ၢ်ကီးအဝဲသ့ၣ်လၢသးမုၣ်စီဆှံကဟ့ၣ်စိဟ့ၣ်ကမီၤအဝဲသ့ၣ်လၢ အဝဲသ့ၣ်ကအုၣ်သး, ကကဲထီၣ်ပှၤခရံာ်ဖိ, ကကဲထီၣ်ဒိဂ့ၤတ့ၢ်ဘၣ်လၢတၢ်လီၢ်သကူစါဒၣ်န့ၣ် အဝဲန့ၣ်မ့ၢ် Great Commission စ့ၢ်ကီးန့ၣ်လီၤ. ပှၤခရံာ်ဖိခဲလၢာ် ပှၤလၢအပိာ်ကစၢ်ခရံာ်အခံတဖၣ် ကဘၣ်ပာ်ဖှိၣ်မၤသကိးတၢ်လၢတၢ်ကိးအံၤလီၤ. အဃိသတးဒီးပသ့ၣ်ညါလၢတၢ်အိၣ်ဖှိၣ်ကိးဖှိၣ်ဒဲးန့ၣ်န့ၣ် အိၣ်ဒီးမူဒါလီၤ. တၢ်အိၣ်ဖှိၣ်ဖိခဲလၢာ်အိၣ်ဒီးမူဒါလီၤ. တၢ်အိၣ်ဖှိၣ်ဖိသ့ၣ်တဖၣ်အဘၣ်တၢ်ကဲထီၣ်တၢ်အိၣ်ဖှိၣ်အံၤန့ၣ် မ့ၢ်ကစၢ်ယွၤပာ်ဖှိၣ်အဝဲသ့ၣ်လၢ ကမၤလၢမၤပှဲၤ Great Commission အံၤလီၤ. အဃိသတးဖုမုၢ်ကၢၢ်ပတဲန့ၣ် တမ့ၢ်ထဲတၢ်အိၣ်ဖှိၣ်သရၣ်, တမ့ၢ်ထဲသးပှၢ်ဒိၣ်, တမ့ၢ်ထဲကမံးတံာ်ဘၣ်. တၢ်အိၣ်ဖှိၣ်ဖိခဲလၢာ် အိၣ်ဒီးမူဒါလၢ ကမၤလၢပှဲၤ ကအုၣ်အသး လၢတၢ်မၤလၢပှဲၤတၢ်န့ၣ်လီၤ. လၢကတၢၢ်ဖိတခါန့ၣ် တၢ်တိာ်ဖးဒိၣ်လၢတၢ်မၤဒိၣ် တၢ်မၤဒိၣ် တၢ်မၤဒိၣ်အံၤ မ့ၢ်ဒ်သိးယွၤလၤကပီၤကလီၣ်ဖျါထီၣ်သး ပှၤကလုာ်ခဲလၢာ်အပူၤလီၤ. အဃိသတးဒီး ပမၤလၢပှဲၤ Great Commission န့ၣ် တလၢာ်လၢပပာ်ကဖၢလၢပသးဘၣ်. မ်ပဝဲတနီၤနီၤန့ၣ် ဟါ, ယမၤတၢ်သးခုကစီၣ် ယအုၣ်ယသး, ဒီးပှၤခရံာ်ဖိတနီၤနီၤန့ၣ် အဝဲသ့ၣ်မၤဝဲဒၣ်ဒ်တၢ်သုအိၣ်ဒီးအဝဲသ့ၣ် တဖျိတဖျါဒီး ဝဲန့ၣ်န့ၣ် ပမ့ၢ်မၤတၢ်ဒီးတဘျီဘျီ ပပာ်ဒိၣ်ပာ်သွါအသး, အဃိသတးဒီး Great Commission န့ၣ် မ့ၢ်ဝဲဒၣ်လၢ ကစၢ်ယွၤအလၤကပီၤ ကလီၣ်ဖျါထီၣ်အသးအဂီၢ်န့ၣ်လီၤ. အဝဲန့ၣ်န့ၣ် Great Commission ပကဲလၢအချုပ်, အချုပ်န့ၣ်န့ၣ် မ့ၢ်ပှၤကိးဂၤဒဲး ပှၤစူၢ်က့ၤနာ်က့ၤတၢ်ခဲလၢာ်အိၣ်ဒီးမူဒါ ဒီးခွဲးယာ်လၢကဘၣ်မၤဝဲဒၣ်န့ၣ်လီၤ. ဆူညါတခါန့ၣ် ဘၣ်မနုၤတၢ်မၢဒိၣ်အံၤမ့ၢ်တၢ်ဂ့ၢ်ဖးဒိၣ်လၢမုၢ်မဆါတနံၤအံၤလဲၣ်. အဃိန့ၣ်လၢအခီၣ်ထံးန့ၣ် ယတဲလီၤ မၤစံးဘျုး ပသရၣ်မုၣ်လါပှဲၤဖီ လၢအဝဲဒၣ် ပာ်ဃာ်ဒီးဖှိၣ်စၢၤတၢ်မၤလိအံၤ, အဝဲဒၣ်ပဃဲၤလၢ ဒုးအိၣ်ထီၣ်ဝဲဟ့ၣ်ဂံၢ်ဟ့ၣ်ဘါဝဲ, အဃိသတးဒီးပကွၢ်ကဒါက့ၤန့ၣ်န့ၣ် တၢ်မၢဒိၣ်အံၤန့ၣ်န့ၣ် မ့ၢ်တၢ်အကါဒိၣ်လၢမုၢ်မဆါတနံၤလီၤ. ဘၣ်မနုၤလဲၣ်န့ၣ် တၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးလၢကသ့ၣ်ညါတၢ်မၢဒိၣ်အံၤန့ၣ်န့ၣ် ကပာ်လုၢ်ပာ်ပှ့ၤန့ၣ် မုၢ်မဆါတနံၤန့ၣ် တသ့အိၣ်ကဲၣ်ဆီလၢၤဘၣ်. တၢ်မၢဒိၣ်န့ၣ်မ့ၢ်တၢ်မနုၤလဲၣ် တစိတ်ဝင်စားဘၣ်. အဃိသတးဒီး မုၢ်မဆါအံၤန့ၣ်န့ၣ် တၢ်အိၣ်သးသ့ၣ်တဖၣ်အံၤန့ၣ် တၢ်အိၣ်ဖှိၣ်ကိးဖှိၣ်ဒဲး တၢ်အိၣ်ဖှိၣ်ဖိကိးဂၤဒဲး ဘၣ်ဃးဒီးတၢ်မၢဒိၣ်အံၤန့ၣ်န့ၣ် ပအိၣ်ဒီးမူဒါကိးဒံနီၢ်ဂၤဒဲး ပမ့ၢ်ကဲထီၣ်ပှၤခရံာ်ဖိ ပမ့ၢ်ကဲထီၣ်တၢ်အိၣ်ဖှိၣ်ဖိန့ၣ်န့ၣ် Great Commission ဝဲန့ၣ်န့ၣ် ပကဘၣ်ပာ်လုၢ်ပာ်ပှ့ၤ. အဃိသတးဒီးဖဲအံၤန့ၣ်န့ၣ် ခီဖျိတၢ်ဃုထံၣ်တၢ်အပူၤ တၢ်ထံၣ်ဝဲလၢပှၤလၢအလဲၤထီၣ်ဘါယွၤဖိတဖၣ် 51% န့ၣ် တၢ်ကတိၤတၢ်မၢဒိၣ်န့ၣ် တသ့ၣ်ညါအီၤဘၣ်ဒီး အခီပညီစ့ၢ်ကီးတနၢ်ပၢၢ်ဝဲဘၣ်. အဃိန့ၣ် မ့ၢ်တနာ်ဒီးသုကွၢ် တၢ်အိၣ်ဖှိၣ်ဖိဟဲဘါယွၤ သုသ့ၣ်ညါတၢ်မၢဒိၣ်ဧါ, အခီပညီမနုၤလဲၣ်, ကတဲအိၣ်တၢ်မၢဒိၣ်အိၣ်ဒၣ်ကစၢ်ခရံာ်မၢဒ်န့ၣ်, အခီပညီမနုၤလဲၣ်, အခီပညီလၢနဂီၢ်မနုၤလဲၣ်, လၢအခီပညီလၢပဂီၢ်လၢမုၢ်မဆါတနံၤ ပဝဲပှၤခရံာ်မနုၤလဲၣ်န့ၣ် တဲတဘၣ်. အဝဲသ့ၣ်ဒၣ်ကအိၣ်ဒၣ်လၢမးသဲ 28 ပူၤထဲန့ၣ်လီၤ. အဃိသတးဒီး ပသ့ၣ်ညါလၢမုၢ်မဆါတနံၤ တမ့ၢ်ထဲလၢကစၢ်ခရံာ်အစိၤအပျဲၢ်အဘီၣ်သ့ၣ်တဖၣ် တၢ်မၢဒိၣ်အံၤအကါဒိၣ်ဘၣ်. ဖဲန့ၣ်အစိၤန့ၣ် ပှၤခရံာ်ဖိတအိၣ်ဒံးဘၣ်အဃိသတးဒီး တၢ်မၢဒိၣ်အံၤန့ၣ်အကါဒိၣ်. ဘၣ်ဆၣ်ဒီးဝဲပစိၤန့ၣ် ပှၤခရံာ်ဖိအါထီၣ် ဘၣ်ဆၣ်ဒီးပှၤခရံာ်ဖိလၢအပာ်လုၢ်ပာ်ပှ့ၤ တၢ်မၢဒိၣ် Great Commission န့ၣ် ဒ်တၢ်ပာ်ဖျါအသိးန့ၣ် 51% ပဲ ရှိတယ်။ ကျန်တဲ့လူတွေက ခရစ်ယာန်ဖြစ်လို့ ဖြစ်သွားတာ တၢ်မၢဒိၣ် လုပ်ရမှာလည်းမသိ မလုပ်ရမှာလည်းမသိ တၢ်အိၣ်ဖှိၣ်ဖိဖြစ်တဲ့အတွက်ကြောင့် တၢ်မၢဒိၣ် ဘာလဲဆိုတာလည်း စိတ်မဝင်စားဘူး။ အဃိသတးဒီး ပသ့ၣ်ညါလၢမုၢ်မဆါတနံၤန့ၣ် တၢ်မၢဒိၣ်အံၤလၢကစၢ်ခရံာ်အပျဲၢ်အဘီၣ် 12 ဂၤ လၢအနံၣ် 2000 န့ၣ် အကါဒိၣ်အသိးန့ၣ် နံၣ် 2026 အံၤစ့ၢ်ကီး ပှၤခရံာ်ဖိကိးဂၤဒဲး တၢ်အိၣ်ဖှိၣ်ဖိကိးဂၤဒဲး တၢ်အိၣ်ဖှိၣ်ကိးဖှိၣ်ဒဲးန့ၣ် တၢ်မၢဒိၣ်ဝဲန့ၣ်န့ၣ် ကဘၣ်သ့ၣ်ညါဝဲ, ကဘၣ်သ့ၣ်ညါအခီပညီ, ကဘၣ်နၢ်ပၢၢ်လၢဘၣ်မနုၤအဃိ ကစၢ်ခရံာ်ဘၣ်တဲဝဲဒၣ်လဲာ်န့ၣ်လီၤ. ဘၣ်ဆၣ်ဒီးကစၢ်ယ့ၣ်ၡူးအတၢ်မၢလိာ်အံၤမ့ၢ်ပှၤခရံာ်ဖိကိးဂၤဒီးခရံာ်ဖိအတၢ်အိၣ်ဖှိၣ် ကမၤတၢ်အံၤ ဒီးကမၤလၢပှဲၤတၢ်သးခုကစီၣ်အတၢ်မၤလၢ အဘၣ်တၢ်မၢလီၤအီၤန့ၣ်လီၤ. အဃိန့ၣ်န့ၣ် ပကဲလၢကစၢ်ခရံာ်အတၢ်မၤအံၤစ့ၢ်ကီးန့ၣ် ပကိးလၢ Great Commission, လၢခံန့ၣ် ပတဲဝဲလၢပကဲလၢ spreading the good news, ဟးတၢ်ဟ့ၣ်နီၤလီၤတၢ်သးခုကစီၣ် တၢ်တဲဘၣ်ယွၤအတၢ်အုၣ်က့ၤခီၣ်က့ၤ. အဃိသတးဒီးဖဲအံၤန့ၣ် ကဲ လဲၤသိၣ်လိသီလိဒုးကဲထီၣ်အပျဲၢ်ခီဖျိလၢတၢ်ဒုးဘျၢ အဝဲန့ၣ်မ့ၢ်စ့ၢ်ကီး ပကဲလၢတၢ်မၢဒိၣ်ဖးဒိၣ်လၢကစၢ်ခရံာ် မၢပှၤ 12 ဂၤတုၤလီၤလၢမုၢ်မဆါတနံၤအံၤ လၢပကဘၣ်မၤအီၤလီၤ. အဃိသတးဒီး ပသ့ၣ်ညါလၢ တၢ်မၢဒိၣ်အံၤန့ၣ်န့ၣ် မ့ၢ်တၢ်လၢပကဘၣ်မၤအီၤ, ပမ့ၢ်ကွၢ်က့ၤ ကစၢ်ခရံာ်အစိၤန့ၣ် ပှၤယူဒၤ Judaism အဃိန့ၣ် လံာ်စီဆှံ ပဃဲၤလၢပမၤလိလီၣ်ဖျါပူၤန့ၣ် ပှၤယူဒၤဖိ, ပှၤအံၣ်စရ့လးဖိ 144,000 မ့ၢ်ကဲထီၣ်ပှၤခရံာ်ဖိန့ၣ် ကစၢ်ခရံာ်ကဟဲလီၤလီၤဒဲး. အဃိန့ၣ် နမ့ၢ်ကွၢ်လၢအဆ့ၣ်န့ၣ်ဝဲန့ၣ်န့ၣ် အနီၣ်ဂံၢ်ဒုးကအိၣ်မး ဘၣ်ဆၣ်န့ၣ်န့ၣ် ဖဲကစၢ်ခရံာ်ခဲအစိၤခါန့ၣ်န့ၣ် 144,000 ဝဲန့ၣ်န့ၣ် တသ့ ပဃဲၤလၢမ့ၢ် ပဃဲၤလၢ huge amount လီၤ. မ့ၢ်ပဃဲၤလၢအနီၣ်ဂံၢ်အါထီၣ်လီၤ. အဃိသတးဒီး ပမ့ၢ်ဃဲၤလၢ မုၢ်မဆါတနံၤအံၤန့ၣ်န့ၣ် တၢ်လၢကစၢ်ခရံာ်မၤလိာ်ဝဲလၢအပျဲၢ်အဘီၣ်တ့ၢ်နီၣ်လၢပှၤယူဒၤဖိ အစိၤဒၣ်လဲာ်န့ၣ် ခဲအံၤန့ၣ်န့ၣ် ပှၤလၢ အမၤလၢပှဲၤ လၢယူဒၤအတၢ်ဘူၣ်တၢ်ဘါလၢအမၤလၢပှဲၤ ကစၢ်ခရံာ်အတၢ်မၢဒိၣ်လၢဒုးကဲထီၣ်အပျဲၢ်အဘီၣ် တအိၣ်ထဲသိးပှၤခရံာ်ဖိဘၣ်. ပှၤခရံာ်ဖိဒၣ်လဲာ်န့ၣ် ပသ့ၣ်ညါလၢ ပှၤဘျၢထံခရံာ်ဖိန့ၣ် မၤတၢ်သးခုကစီၣ် ယတၢ်နၢ်ပၢၢ်သ့ၣ်နီၣ်မံတကမၣ်န့ၣ် ပသရၣ်အီၤအတခွါရၣ်တဲအီၤလၢ ဟဲမၤန့ၢ်ပှၤတၢ်သးခုကစီၣ်, အဝဲန့ၣ်န့ၣ် လံာ်ဂီၤဖိ, အဃိသတးဒီး အဝဲသ့ၣ်မၤတၢ်သးခုကစီၣ်တမျိုး, ဒီးအဝဲပမၤတၢ်သးခုကစီၣ်န့ၣ် ပလဲၤစံၣ်တဲၤတဲလီၤ လဲၤအိၣ်ဒီး ပှၤတစူၢ်က့ၤနာ်က့ၤတၢ်အသိးအကျါ, သိၣ်လိသီလိအီၤ တူၢ်ဆါခီၣ်ဆါသး, အဃိသတးဒီး ပဃဲၤလၢပှၤဘျၢထံခရံာ်ဖိသ့ၣ်တဖၣ်န့ၣ် ဒုးဘၣ်ဃးဒီး Great Commission ဒုးမၤဝဲလီၤ. ဘၣ်ဆၣ်န့ၣ်န့ၣ် ပသ့ၣ်ညါလၢ 51% န့ၣ် ကမ့ၢ်ဝဲဒၣ်နၢ်ပၢၢ်ဝဲဒၣ် ဒီးကမၤဝဲဒၣ်လီၤ. လၢပဃဲၤလၢ ယလဲၤထီၣ်ကၠိလၢ Anglican ကၠိန့ၣ် Episcopal, အဝဲန့ၣ် Anglican ကၠိဒၣ် အဝဲသ့ၣ်န့ၣ်န့ၣ် Great Commission န့ၣ် အိၣ်ဝဲဘၣ်ဆၣ်န့ၣ်န့ၣ် အဝဲသ့ၣ်အတၢ်အိၣ်ဖှိၣ်သရၣ်န့ၣ်န့ၣ် သုကွၢ်ယၤနတၢ်အိၣ်ဖှိၣ်, ယဲန့ၣ်န့ၣ် ယဃဲၤလၢယတၢ်အိၣ်ဖှိၣ်လၢ Philadelphia န့ၣ် ဒုးပှၤအိၣ်ဒၣ် 15 ဂၤ 20 သုး ဘၣ်ဆၣ်န့ၣ်န့ၣ် ယတၢ်အိၣ်ဖှိၣ်ပှၤလၢကီၢ်ပယီၤပူၤန့ၣ် အိၣ်ပှၤ 600 700 လၢ ဒီးယဲဃဲၤန့ၣ်နတၢ်အိၣ်ဖှိၣ် အိၣ်ထဲလဲၣ် ယတၢ်အိၣ်ဖှိၣ်ဖိအိၣ် 25 ဂၤ, ယဃဲၤနတမၤအါလၢၤဘၣ်အံၤဒီး 25 ဂၤဘၣ်လီၤ. အဃိသတးဒီး ပဃဲၤလၢအဝဲသ့ၣ်န့ၣ်န့ၣ် အိၣ်ဒၣ်ဟံးဃာ်ကၢတံာ်ဃာ်, ပမ့ၢ်ဃဲၤန့ၣ် တမ့ၢ်တၢ်အိၣ်ဖှိၣ်သရၣ်အဆင့်မ့ၢ်ကွၢ်, အဝဲသ့ၣ်အဆင့်န့ၣ် mentor လီၤ, အိၣ်ဒၣ် guide လီၤ. အဃိသတးဒီးအိၣ်ဒၣ်အတၢ်အိၣ်ဖှိၣ်ဖိ 25 ဂၤ သုတလီၤမုၢ်လီၤမၢ် သုတဆံးလီၤစှၤလီၤ. အဝဲသ့ၣ်န့ၣ်အိၣ်ဒၣ်အတီၤထဲန့ၣ်လီၤ. ဘၣ်ဆၣ်ဒီးပဝဲလၢဘျၢထံခရံာ်ဖိဒီးလီၤဆီဒၣ်တၢ်ပဝဲပှၤကညီဖိသ့ၣ်တဖၣ်န့ၣ် ပအိၣ်ဒီးတၢ်မၢဒိၣ် Great Commission ပကဘၣ်မၤလီၤ, စံၣ်တဲၤတဲလီၤ, သိၣ်လိသီလိ, ဘျၢအီထံ, ဒုးကဲထီၣ်လၢတၢ်အိၣ်ဖှိၣ်, လၢတၢ်အိၣ်ဖှိၣ်ဖိလၢကမၤလၢပှဲၤစ့ၢ်ကီး Great Commission န့ၣ်လီၤ. အဃိသတးဒီး လၢတၢ်မၢဒိၣ်အံၤအဂ့ၢ်အကျိၤန့ၣ် ပကမၤလိသကိးဒ်အံၤလီၤ. တၢ်မၢဒိၣ်စံးတၢ်မ့ၢ်တၢ်မနုၤလဲၣ်. ဘၣ်မနုၤအဃိမ့ၢ်တၢ်ဂ့ၢ်အကါဒိၣ်တုၤခဲအံၤလဲၣ်. ပမူပဒါအိၣ်ဝဲလၢတၢ်အံၤဒ်လဲၣ်န့ၣ်လီၤ. အခီၣ်ထံးတခါန့ၣ် What is the Great Commission? တၢ်မၢဒိၣ်စံးတၢ်မ့ၢ်မနုၤလဲၣ်. ပှၤမ့ၢ်တဲပှၤဒီး ပတဲဒၣ် တၢ်မၢဒိၣ်န့ၣ်အိၣ်ဒၣ်ကစၢ်ခရံာ်မၢအပျဲၢ်အဘီၣ်လၢလဲၤလၢဟီၣ်ခိၣ်ဒီဘ့ၣ်ညါ, လဲၤလၢဟီၣ်ခိၣ်ဒီဘ့ၣ်ညါလီၤ. တၢ်လၢကစၢ်ခရံာ်တဲဒၣ်အပျဲၢ်အဘီၣ်လၢ ပဝဲလၢပကဲထီၣ်အပျဲၢ်အဘီၣ်ဒ်န့ၣ်န့ၣ် ပမ့ၢ်တမၤအီၤဒီးသ့ဒ်န့ၣ်ဘၣ်နီၤ. အဃိသတးဒီး What is the Great Commission? တၢ်မၢဒိၣ် Great Commission န့ၣ်မ့ၢ် ယ့ၣ်ၡူးအတၢ်မၢဒိၣ် မၢလီၤ ဟ့ၣ်လီၤအကလုၢ်ဆူအပျဲၢ်အဘီၣ် ပှၤလၢအပိာ်ခံတဖၣ်ခဲလၢာ် လၢကဒုးကဲထီၣ်ပှၤကလုာ်တဖၣ်လၢအပျဲၢ်အဘီၣ်ခီဖျိ လဲၤလၢဟီၣ်ခိၣ်ဒီဘ့ၣ်ညါ ဘျၢတၢ် ဒီးသိၣ်လိတၢ်ဒ်သိးပှၤလၢအနၢ်ဟူတၢ်တဖၣ် ကဒိကနၣ် ဒီးကဲထီၣ်အပျဲၢ်အဘီၣ်လီၤ. ကစၢ်ခရံာ်တမၢပှၤလဲၤဖဲခိၣ်တိလိၤ, လဲၤဝဲလဲၤကၢ်, တဲဝဲလဲၤဝဲ, ဒီးအိၣ်ဒီးတၢ်ဖံးတၢ်မၤလီၤတံၢ်လီၤဆဲး, သိၣ်လိသီလိ, ဒီး မၤဒ်အဝဲသ့ၣ်ကဒိကနၣ်စူၢ်က့ၤနာ်က့ၤတၢ်, မ့ၢ်ဝံၤဒီး ဘျၢအဝဲသ့ၣ်, ဘျၢအဝဲသ့ၣ်ဒီးပာ်ဖှိၣ်အဝဲသ့ၣ် ဒ်သိးတၢ်အိၣ်ဖှိၣ်တဖှိၣ် လၢကအိၣ်ဒီးအဂံၢ်အဘါကဆူၣ်ထီၣ်လၢ ကစိာ်ခီကဒီး တၢ်မၢဒိၣ်အံၤကလၢပှဲၤအဂီၢ်န့ၣ်. အဃိသတးဒီးဖဲအံၤန့ၣ်န့ၣ် ကစၢ်ခရံာ်တဲန့ၣ် စးထီၣ်တဲဒၣ်အပျဲၢ်အဘီၣ်လီၤ မ့ၢ်မးဧၢ, ဘၣ်ဆၣ်ဒီးလၢခံန့ၣ်န့ၣ် အဲၣ်ဒိးဝဲဒၣ်လၢပှၤခရံာ်ဖိခဲလၢာ် ကမၤဝဲဒ်န့ၣ်အဃိသတးဒီး လဲၤဒီး မၢ သိၣ်လိသီလိ ဘျၢအဝဲသ့ၣ်, ဝံၤဒီးအဝဲသ့ၣ်စ့ၢ်ကီးကလဲၤကဒီးဝဲ, ကမၤကဒီးဝဲ, တစိၤဘၣ်တစိၤ လၢ ကဒုးအိၣ်ထီၣ်ပျဲၢ်ဘီၣ် ပှၤခရံာ်ဖိသ့ၣ်တဖၣ် လၢကစၢ်သးဘိယ့ၣ်ၡူးခရံာ်တၢ်ဟဲလီၤလၢဟီၣ်ခိၣ်အံၤ လၢအရည်ရွယ်ချက်လၢပှၤကဒိးန့ၢ်တၢ်အုၣ်က့ၤခီၣ်က့ၤအံၤန့ၣ် မ့ၢ်ပှၤခရံာ်ဖိခဲလၢာ် လၢဟီၣ်ခိၣ်တဘ့ၣ်အံၤဒီး ကဘၣ်လဲၤဆူဟီၣ်ခိၣ်ဒီတဘ့ၣ်ညါ ပှၤကလုာ်ခဲလၢာ်န့ၣ်လီၤ. အဃိသတးန့ၣ်န့ၣ် ပသးမံလၢပတၢ်အိၣ်ဖှိၣ်ဒၣ်ဝဲအပူၤ တသ့ဘၣ်မး. ကစၢ်သးဘိယ့ၣ်ၡူးခရံာ်သံဝံၤ ဖဲလၢအဂဲၤဆၢထၢၣ်က့ၤလၢတၢ်သံဒီးမူထီၣ်က့ၤန့ၣ် အဝဲဒၣ်လီၣ်ဖျါထီၣ်အသးလၢဟီၣ်ခိၣ်အံၤ အသီ 40 လၢအကတီၢ်အံၤ အဝဲဒၣ်လီၣ်ဖျါထီၣ်အသးလၢပှၤ 5000 အမဲာ်ညါ, ဒီးလီၣ်ဖျါထီၣ်အသးလၢအပျဲၢ်အဘီၣ်တဖၣ်စ့ၢ်ကီးလီၤ. အတၢ်ကတိၤလၢခံကတၢၢ်လၢဟီၣ်ခိၣ်အံၤ ဘၣ်တၢ်ကွဲးနီၣ်ဝဲဒၣ်လၢ လံာ်စီဆှံပူၤဖဲမးသဲ 28, 19, 20 လၢအစံးဝဲ မၤသးဒ်န့ၣ်ဒီး လဲၤဒုးကဲထီၣ်ပှၤကလုာ်တဖၣ်ခဲလၢာ် ယပျဲၢ်ဘီၣ်တက့ၢ်. ဒီးဘျၢအီၤလၢပၢ်ဒီးဖိခွါသးစီဆှံအမံၤပူၤတက့ၢ်. ဒီးသိၣ်လိ သီလိအီၤဒ်သိးကတိၢ်န့ၢ်ကယဲၢ်တၢ်မၤလိာ်တ့ၢ်သုခဲလၢာ်တက့ၢ်. ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်ဒါဒဲး တုၤအဆိကတၢၢ်လီၤ. ဒီးကတၢၢ်န့ၣ် အၤမ့ၣ်. အဃိသတးဒီးတၢ်အၤမ့ၣ်န့ၣ် တၢ်လၢထီၣ်ပှဲၤထီၣ်လီၤ. အဃိသတးဒီး အဝဲပမ့ၢ်အီၣ်လီၤ Facebook တဘျီလီၤလီၤ, ဒီဥစ္စာကို မကျော်ပါနဲ့, ကျော်လို့ရှိရင် ကံဆိုးမယ်. ဟဲပှၤခရံာ်ဖိတနီၤနီၤတီၢ်လီၤအံၤ သးဘၣ်ဒိဆံးဆဲးလီၤကွၢ်. မၤသးဒ်ဒီး နမ့ၢ်တတီၢ်လီၤ နမ့ၢ်တမၤအၤမ့ၣ်အီၤန့ၣ် တၢ်ဒဲးဘးကလူၤနၤကွၢ်. ပှၤခရံာ်ဖိဒ်န့ၣ်အိၣ်ကွၢ်. မၤသးဒ်သိးတရား ဘၣ်ဃးလၢ ဗေဒင်ဆရာ လိၤလိၤဘၣ်လိၤလိၤ မ့ၢ်ဆိၣ်ဂ့ၤနၤဧါ, ကျိန်ဆဲနၤ. အဃိဒီး ယဲယမ့ၢ်ထံၣ်ဝဲန့ၣ် ယခီလီၤ. Don't scroll, ယ scroll လီၤ. အဃိသတးဒီး အဝဲပတဲဒ်လံ ပှၤခရံာ်ဖိန့ၣ် ကစၢ်ခရံာ်န့ၣ်န့ၣ် အဲၣ်ပှၤ, အဃိသတးဒီး တမ့ၢ်လၢအဝဲဒၣ်ပမၤအၤမ့ၣ်အဃိန့ၣ် ကဆိၣ်ဂ့ၤပှၤဘၣ်. အဃိသတးဒီး သုမ့ၢ် scroll ဘၣ်န့ၣ် တဘၣ်သးအုးဒံး, ကစၢ်ခရံာ်အိၣ်ဒၣ်ပှၤလီၤ. အဃိသတးဒီး ဖဲအံၤန့ၣ်န့ၣ် ကစၢ်ခရံာ်န့ၣ်န့ၣ် တုၤအသံဝံၤန့ၣ် ဂဲၤဆၢထၢၣ်သမူထီၣ်က့ၤ ပှၤတနီၤနီၤတဲကစၢ်ခရံာ်န့ၣ် တသံဘၣ်, တဂဲၤဆၢထၢၣ်သမူထီၣ်က့ၤဘၣ်, လၢထူၣ်စုညါအလိၤန့ၣ် တသံဘၣ်, အိၣ်ဒၣ်ပှၤအဂၤတဂၤသံလီၤ. ကစၢ်ခရံာ်အံၤန့ၣ် အိၣ်လၢကစၢၢ်ဂၤတဖျၢၣ်ဒီးကွၢ်, ပှၤအီပီတဂၤန့ၣ်န့ၣ် ပှၤပာ်အီၤဒ်ဒီးကစၢ်ခရံာ်ဒီး ပှၤဘျးလီၤစဲအဝဲနံၤဒီး ပှၤတနီၤနီၤတဲဒ်န့ၣ်ဘၣ်နီၤ. ပလဲၤထီၣ်လံာ်စီဆှံကပှၤသိၣ်လိပှၤဒ်န့ၣ်ဒီး ပစိတ်ပျက်တစဲးစဲးဘၣ်နီၤ, ပသးဒ့ဒီး ကဲဖဲလဲၣ်ပူၤလဲၣ်န့ၣ်န့ၣ် ပသ့ၣ်ညါလၢကစၢ်သးဘိယ့ၣ်ၡူးခရံာ်န့ၣ် သံလီၤတံၢ်လီၤဆဲးလီၤ. ဒီး ဒ်သိးပှၤကထံၣ်အီၤန့ၣ် အသီ 40, အသီ 40 န့ၣ် တမ့ၢ်တၢ်အကါဧိၤ, အသီ 40 န့ၣ် လူၤနဲၣ်ပှၤမး, ဒီးအစးကိးထံန့ၣ် ဒုးနဲၣ်ပှၤလၢအပျဲၢ်အဘီၣ်ဖိလီၤ. အဃိန့ၣ် ပှၤလၢအသ့ၣ်ညါပာ်စၢၤအီၤ, ပှၤလၢအပိာ်အခံ သိနှင့်သိမိုး အတူစားအတူအိပ် သွန်သင်မှုခံယူတဲ့ ပှၤလၢအသ့ၣ်ညါအီၤလီၤတံၢ်လီၤဆဲးသ့ၣ်တဖၣ်န့ၣ် အဝဲလီၣ်ဖျါထီၣ်အသး. အဃိန့ၣ် ဝဲန့ၣ်န့ၣ် ပမ့ၢ်ဖဲန့ၣ် ပမ့ၢ်အိၣ်န့ၣ် ပတမၤလိန့ၢ်ဘၣ်လၢကစၢ်သးဘိယ့ၣ်ၡူးခရံာ် မ့ၢ်လီၣ်ဖျါ ပကဃဲဒၣ်ကလါသယဲသိး အဃိန့ၣ် အဝဲဒၣ်ဒ်သိး ပှၤကသ့ၣ်ညါဝဲဒၣ်လၢ ဟါအဝဲအံၤန့ၣ် ပကစၢ်လီၤန့ၣ် လီၣ်ဖျါထီၣ်အသးလၢအပျဲၢ်အဘီၣ်, လီၤတံၢ်လီၤဆဲး, ဝံၤမး လီၣ်ဖျါထီၣ်အသးလၢ ပှၤလၢအကထိလီၤ. အဃိသတးဒီး ပှၤလၢအကထိန့ၣ် မ့ၢ်သုကွၢ် ဖဲမတၤတဂၤလဲၣ်လီၣ်ဖျါထီၣ်သးအပျဲၢ်အဘီၣ်သ့ၣ်တဖၣ်ကတဲဝဲဒၣ်လၢ အဝဲန့ၣ်မ့ၢ်ပကစၢ် လၢသုပျၢ်ထီအီၤလီၤ. အဃိသတးဒီး ကစၢ်သးဘိယ့ၣ်ၡူးခရံာ်လီၣ်ဖျါထီၣ်သးလၢအပျဲၢ်တံၢ်နီၢ်, ဒ်သိးအဝဲမ့ၢ်ပှၤလၢအဂဲၤဆၢထၢၣ်သမူထီၣ်က့ၤ လီၤန့ၣ်န့ၣ်, ဒ်သိးပှၤဂုၤပှၤဂၤကသ့ၣ်ညါဒီး အပျဲၢ်အဘီၣ်သ့ၣ်တဖၣ် ကအုၣ်သးလၢတၢ်မ့ၢ်တၢ်တီလီၤ. ဒီးဖဲအံၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်လီၣ်ဖျါထီၣ်အသးဝံၤဒီး တချုးလၢအဝဲစ့ထီၣ်န့ၣ်ဒီး အဝဲမၤလိာ်ကတိၤတၢ်လီၤဒီး ဘၣ်ဆၣ်ဒီးပသ့ၣ်ညါလၢကစၢ်ခရံာ် ကတိၤထွဲကတိၤတၢ် မၤလိာ်အပျဲၢ်အဘီၣ်သ့ၣ်တဖၣ်န့ၣ်န့ၣ် သုထံၣ်လၢလဲၣ်တခါဒ်လဲၣ်ကွၢ် သံဝံၤဂဲၤဆၢထၢၣ်သမူထီၣ်က့ၤန့ၣ် တဲဝဲလဲၣ်လၢဟီၣ်ခိၣ်ဒီး တချုးသံဝံၤန့ၣ် ကတိၤမၤလိာ်တၢ်ဒ် အဝဲန့ၣ်အိၣ်ဖျါဖဲလဲၣ်. မ့ၢ် Easter န့ၣ် ပနၢ်ဟူန့ၢ်ယၤအီၤ တၢ်မနုၤလဲၣ်. Easter ပသ့ၣ်ညါ ပကလူၤဃုဆီဒံၣ်ထိဒံၣ် ပှၤဟီကၠါတြါဘၣ် The seven words of Christ on the cross. တၢ်ကတိၤနွံထံၣ်လၢကစၢ်သးဘိယ့ၣ်ၡူးခရံာ်အိၣ်လၢထူၣ်လိာ် အဝဲစ့ၢ်ကီးန့ၣ် အမၤစကားလီၤ. ကသံလီၤ လၢထူၣ်လိာ်န့ၣ်. အဃိသတးဒီး အမၤစကားန့ၣ်အိၣ်လၢထူၣ်လိာ်တတီၤ, လၢဒ်တချုးလၢစ့ထီၣ်န့ၣ် အဝဲဒၣ်မၤလီၤတံၢ်ဝဲဒၣ်န့ၣ်လီၤ. အဃိသတးဒီး ကစၢ်ခရံာ်အတၢ်ကတိၤနွံထံၣ်လၢထူၣ်စုညါခီၣ်ထံးတခါန့ၣ် Father, forgive them, for they not know what they do. ကစၢ်ဧၢ, အဝဲသ့ၣ်တၢ်လၢအမၤဝဲတသ့ၣ်ညါဘၣ်ဝဲအဃိ ပျၢ်တက့ၢ်. Word of forgiveness. အဃိသတးဒီး ကစၢ်သးဘိယ့ၣ်ၡူးခရံာ် မၤလီၤဖိလံၤပျဲၢ်ဘီၣ်ပှဲၤခဲလၢာ်န့ၣ် ပကသ့ပျၢ်က့ၤပှၤဂၤလီၤ. အဝဲန့ၣ်ပှၤခရံာ်ဖိ အတၢ်အိၣ်မူအတၢ်ပာ်သး ဒီးပဃဲၤလၢအလုၢ်အလၢ် ဒီးအက့ၢ်အဂီၤစီဆှံလီၤ. အဃိန့ၣ် ကစၢ်ခရံာ်တချုးသံကတၢၢ်လၢထူၣ်စုညါကလိၤဒီးတဲပာ်စၢၤဝဲ, ပမ့မ့ၢ်ပှၤခရံာ်ဖိန့ၣ် ပကဘၣ်မ့ၢ်ပှၤလၢအသ့ပျၢ်ပှၤဂၤလီၤ. ခံခါတခါန့ၣ် Truly I say to you, today you will be with me in paradise. အဝဲန့ၣ်တဲမတၤလဲၣ်. တဲတၢ်ဘျၣ်မး, တၢ်ဘျၣ်ဝဲန့ၣ်န့ၣ် ဒုး ကစၢ်ခရံာ်တချုးသံန့ၣ်န့ၣ် အဝဲဒၣ်သ့ၣ်ညါဝဲ, ဝဲန့ၣ်ပမူဒံး ကစၢ်ခရံာ်တဲပှၤကစီဒီဧါ, ပသ့ၣ်နီၣ်ကစီဒီဧါ. အဝဲန့ၣ်မ့ၢ်ဝဲဒၣ်လၢကစၢ်ခရံာ်အတၢ်အၣ်မၤခီၣ်လၢ ပှၤလၢအစူၢ်က့ၤနာ်က့ၤအီၤန့ၣ်န့ၣ် word of salvation, သုကဒိးန့ၢ်တၢ်အုၣ်က့ၤခီၣ်က့ၤလီၤ. ဝဲတနီၤနီၤတုၤမုၢ်မဆါတနံၤ မ့ၢ်သံ ယကလဲၤတုၤဖဲလဲၣ် မသေချာဘူး, မသေချာဘူး. ဝဲဒုးပသေချာကစီဒီလီၤကွၢ်. ပမ့ၢ်တဲဒၣ်လၢ ပှၤမ့ၢ်တဲပှၤလၢ ပခီၣ်ကါလဲၤဆူ ပဃဲၤလၢလရာ်တဘၣ်န့ၣ် ကတဲဒၣ်ဝဲ နဖးလံာ်စီဆှံအါလီၤလံ နစိတ်ချလံလဲၣ်ကွၢ်. ပတၢ်ဂံၢ်စၢ်ဘါစၢ်တၢ်ဒဲးဘးမ့ၢ်ကအိၣ်ဒၣ်ဝဲဒ်လဲၣ်ဒ်လဲၣ်သနာ်က့န့ၣ်န့ၣ် ကစၢ်ခရံာ်တဲဝဲဒၣ် word of salvation. ဘၣ်မနုၤလဲၣ်န့ၣ် လၢ 1 စီၤပၤပူၤန့ၣ် စီၤပၤအၤဃၣ် ပှၤအၢပှၤသီလီၤ. ဘၣ်ဆၣ်န့ၣ်န့ၣ် ပဃဲၤလၢတုၤအဃၣ်ကဒါက့ၤအသးန့ၣ်န့ၣ် ကစၢ်ယွၤဆိၣ်ဂ့ၤအီၤ. အဃိန့ၣ်န့ၣ် ပှၤကွဲးတၢ်သရၣ်တဂၤဃဲဒ် God is merciful God until we are unfaithful. ပမ့ၢ်တတီဒီးအီၤ, ပမ့ၢ်တလၢပှဲၤ, ပမ့ၢ်အိၣ်ဒီးတၢ်ဒဲးဒုၣ်ဒဲးဘးသနာ်က့န့ၣ် ကစၢ်ယွၤန့ၣ် သူၣ်ကညီၤသးကညီၤပှၤ. အဃိသတးဒီး သုမ့ၢ်တလၢတပှဲၤသနာ်က့န့ၣ် တဘၣ်မနုၤမး, ကစၢ်ခရံာ်န့ၣ် truly သုကအိၣ်ဒီးယၤလၢပၤရဒံစူၣ်လီၤ. နာ်ဝဲန့ၣ် စိတ်ချကစၢ်. ဘၣ်ဆၣ်န့ၣ်န့ၣ် အလီၢ်အိၣ်ဝဲလၢ ပကဘၣ်ပာ်လုၢ်ပာ်ပှ့ၤအတၢ်ကတိၤသိးမး. ဆူညါတခါန့ၣ် သၢခါတခါန့ၣ် Woman, behold your son, behold your mother. မိၢ်အဝဲအံၤနဖိလီၤ, ဖိအံၤအဝဲအံၤနမိၢ်လီၤ. အဝဲန့ၣ်မ့ၢ်ဒၣ် world of relationship. ပကဘၣ်အိၣ်ဒီးတၢ်ရ့လိာ်ဘၣ်ထွဲသး, ဒ်ပမ့ၢ်တၢ်အိၣ်ဖှိၣ်ဖိအသိးန့ၣ် ပကဘၣ်အိၣ်ရ့လိာ်သးဘၣ်ထွဲလိာ်သး. ယလဲၤဖဲန့ၣ်န့ၣ် ယကွၢ်ပှၤန့ၣ်တလိၤ, ဒီးတၢ်အိၣ်ဖှိၣ်ဖိတနီၤကအိၣ်ဘၣ်သိး, သရၣ်ဝဲန့ၣ်န့ၣ် ယကွၢ်တလိၤကွၢ်, မ့ၢ်သရၣ်အဂၤမး, ယကလဲၤဘါယွၤဒ်န့ၣ်စ့ၢ်. အဃိသတးဒီး အဝဲန့ၣ်ပာ်သူၣ်ပာ်သး, ကစၢ်ခရံာ်အံၤန့ၣ် အဲၣ်ဒိးဝဲလၢ ပှၤကိးဂၤဒဲးကဟဲဘူၣ်သကိးဘါသကိး, တၢ် fellowship relationship, ခီဖျိန့ၣ် relationship ဝဲန့ၣ် ခီဖျိလၢပပျၢ်လိာ်ပသးအဃိ ပဟဲကွၢ်လိာ်သးပမဲာ်အီၤနီၤ. အဝဲန့ၣ်မ့ၢ်တၢ်တခါလၢ တၢ်မၤလိာ်လၢကစၢ်ခရံာ်တချုးသံန့ၣ်တဲဝဲဒၣ်, ပကဘၣ်အိၣ်ဒီးတၢ်ရ့လိာ်မုာ်လိာ်လီၤ. အဝဲန့ၣ်စ့ၢ်ကီးန့ၣ် commission လီၤ. လွံၢ်ခါတခါန့ၣ် My God, my God, why have you forsaken me? အဝဲန့ၣ်ကစၢ်ခရံာ်အိၣ်လၢကစၢ်ဧၢ, ကစၢ်ဧၢ, ဘၣ်မနုၤအဃိနစူးကွံာ်ညိကွံာ်ယၤလဲၣ်. အဝဲန့ၣ်တဘၣ်တဲလၢကစၢ်သးဘိယ့ၣ်ၡူး, ကစၢ်သးဘိ တမ့ၢ်လၢအဝဲဒၣ်ပာ်ဒ့ၣ်ပာ်ကမၣ်အပၢ်အီၤ, အဝဲတဲဝဲဒၣ်လၢ တၢ်အိၣ်သးဒ်န့ၣ်သ့ဝဲဒၣ်လီၤ, ယဖိလံၤယပျဲၢ်ဘီၣ်ဧၢ. ပဝဲသ့ၣ်တဖၣ် ပမ့ၢ်ပှၤစူၢ်က့ၤနာ်က့ၤတၢ်သနာ်က့, အဒိန့ၣ် ယဲယမ့ၢ်ကစၢ်သးဘိယ့ၣ်ၡူးခရံာ်ဒၣ်လဲာ်န့ၣ် ဒ်ပှၤကညီအသိးန့ၣ် ယခံစားဘၣ်တဘျီဘျီလၢ ယဘၣ်တၢ်စူးကွံာ်ညိကွံာ်ယၤ အနီၢ်ကီၢ်န့ၣ်န့ၣ် တမ့ၢ်ဘၣ်. အဃိသတးဒီး ဝဲတဘျီလၢတၢ်ကီတၢ်ခဲ ကစၢ်ယွၤမ့ၢ်အိၣ်ဖဲလဲၣ်တုၤဖဲလဲၣ်, ပစကားများ, ဘၣ်ဆၣ်န့ၣ်န့ၣ် ကစၢ်ခရံာ်တဲတ့ၢ်လံ, ကစၢ်ခရံာ်သိၣ်လိတ့ၢ်လံပှၤ abandonment လၢသုတၢ်အိၣ်မူန့ၣ် ဒ်ပှၤကညီသ့ၣ်တဖၣ်အသိး ကရၢကရိတလၢတပှဲၤအသိးန့ၣ် ကဘၣ်တၢ် သုကဘၣ်တၢ် ချောင်ထိုးတံၢ်ကး သုကအိၣ်ဝဲဒၣ်, ဘၣ်ဆၣ်ဒီး တမ့ၢ်ပၢ်ဘၣ်လီၤ. တၢ်ကတိၤဆူညါတဖျၢၣ်န့ၣ် I thirst, သူၣ်ဝံၣ်သးဆံး. တဘျီဘျီပသူၣ်ဝံၣ်သးဆံးမနုၤလဲၣ်, ပသူၣ်ဝံၣ်သးဆံးလၢပကျိၣ်ပစ့, တိၤတိၤ, ကီၢ်ယူၢ်ဃံထီ, ခဲမုၢ်ဆ့ၣ်ဘၣ်အီၤမနုၤတသ့ၣ်ညါဧိၤအါ, သူၣ်ဃံသးဃံ ကီၢ်ယူၢ်ဃံထီ. အဃိသတးဒီး အဝဲန့ၣ်ကစၢ်သးဘိယ့ၣ်ၡူးခရံာ် I thirst. အဃိန့ၣ်န့ၣ် ပှၤစူၢ်က့ၤနာ်က့ၤဒီးဖိလံၤဧၢ, တဘျီဘျီသုတၢ်အိၣ်မူန့ၣ် သုကဘၣ်ကွၢ်ဆၢၣ်မဲာ်တၢ်သူၣ်ဃံထီသးဃံထီ, distress, စိတ်ဖိစီးတယ်, စိတ်အလိုမကျဘူး, ဖြစ်ချင်တိုင်းမဖြစ်. ဖဲန့ၣ်န့ၣ် မ်သ့ၣ်ညါလၢ ဖဲယအိၣ်လၢထူၣ်စုညါလၢန့ၣ် ယတူၢ်တၢ်တ့ၢ်လံလၢသုဂီၢ်လီၤ. ဒ်သုသးဃ့ထီအသိးန့ၣ် ယသးဃ့ထီဘၣ်ဆၣ်ဒီး ယတစံၣ်လီၤလၢထူၣ်လိဘၣ်. အဃိသတးဒီး ယအရှုံးတပေးဘၣ်. မ်ဃုခါတခါန့ၣ် It is finished. အဝဲန့ၣ်မ့ၢ်တၢ်ကတိၤလၢ triumphant. ပှၤကထံၣ်လၢကစၢ်ခရံာ်ဘျါလီၤအခိၣ်လီၤဆူအံၤ, ဘၣ်ဆၣ်န့ၣ်န့ၣ် It is finished. မ့ၢ်ဒၣ်တၢ်မၤဝံၤလံအဃိသတးဒီး အဝဲပဃဲၤလၢတၢ်သူၣ်မံသးမံန့ၣ်န့ၣ် အဝဲ စိတ်ချလက်ချ အးလီၤအသးန့ၣ်လီၤ. အဃိသတးဒီး ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ပမူပဒါပခွဲးပယာ် ပမၤအီၤတလၢတပှဲၤ ဒ်ပှၤခရံာ်ဖိအသိး ပမၤတထီၣ်ဘးအီၤ သနာ်က့န့ၣ်န့ၣ် တဘၣ်သးဟီဝ့ၤ, ပကဘၣ်မၤတၢ်တုၤကတၢၢ်လီၤ. တုၤကတၢၢ် တုၤပသံတစုလီၤ. တုၤကစၢ်ခရံာ်လီၤဘျးစုန့ၣ် finish လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်န့ၣ် မ်တုၤပသ့ၣ်ညါလၢပသးသမူလၢခံကတၢၢ်အံၤန့ၣ်န့ၣ် မ့ၢ်တၢ်မၤနၢၤအကတီၢ်လီၤ. မ်အဃိသတးဒီး ပသံန့ၣ်န့ၣ် ပတဲန့ၣ်ယါ တမ့ၢ်တၢ်အကတၢၢ်ဘၣ်. It is victory. မ့ၢ်တၢ်မၤနၢၤန့ၣ်လီၤ. နွံခါတခါန့ၣ် တဲဝဲဒၣ် Father, into your hand I commend my spirit လီၤ. ယဟ့ၣ်လီၤယသးဆူနပူၤလီၤ ကစၢ်ယွၤဧၢ, ပၢ်ဧၢလီၤ. အဝဲန့ၣ်မ့ၢ်တၢ်အိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ် ပတၢ်အိၣ်မူန့ၣ်, ပတၢ်အိၣ်မူ ပတၢ်ဆိကမိၣ် ပသူၣ်ပသးခဲလၢာ်န့ၣ် ပကဘၣ်ဟ့ၣ်လီၤဝဲဒၣ်ဆူပၢ်အိၣ်လီၤ. We have to reunion. ပကဘၣ်ရ့လိာ်သးဒီးကစၢ်ယွၤ, ပကဘၣ်ရ့လိာ်သး ပာ်ဖှိၣ်သးဒီးကစၢ်ယွၤ, ပၢ်ကစၢ်ထီဘိလီၤ. အဃိန့ၣ် ပတၢ်အိၣ်မူပူၤန့ၣ် ကစၢ်သးဘိယ့ၣ်ၡူးခရံာ် သုကဘၣ်အိၣ်မူရ့လိာ်သးဒီးယၤ, သုကဘၣ်စဲဘူးဒီးယွၤ, သုကဘၣ်စဲဘူးဒီးယၤလီၤ. အဝဲန့ၣ်မ့ၢ်ယတၢ်မၤလိာ်, တချုးယသံန့ၣ် ယမၤလိာ်သု, ယမၤလိာ်သုန့ၣ် တမ့ၢ်လၢယအိၣ်ဘီၣ်ညီဧိၤ ယအိၣ်လၢထူၣ်စုညါလၢ စီၤဆွ့ပၠး အဃိန့ၣ် ယကဲထီၣ်တၢ်အဒိတဲာ်လၢသုဂီၢ်အဃိန့ၣ်န့ၣ်, သုကဘၣ်ရ့လိာ်သးဒီးပၢ်လီၤ. လၢထူၣ်စုညါန့ၣ်န့ၣ် ကီအပၢ်ဘၣ်. အဃိန့ၣ် ပယီၤဖိတၢ်ကတိၤ ခလုတ်ထိမှအမှီတတ်, ပဝဲတဘျီဘျီန့ၣ်န့ၣ် တၢ်ကီတၢ်ခဲမ့ၢ်အိၣ် သရၣ်ဧၢ ဝံသးစူၤဟဲတဘီ, အိၣ်ဆူၣ်အိၣ်ချ့ဂၤသကိးသရၣ်. အဃိသတးဒီးအဝဲန့ၣ်မ့ၢ်တၢ်တခါလၢ အဝဲစ့ၢ်ကီး Great Commission လီၤ. မ့ၢ်ပှၤခရံာ်ဖိကိးဂၤဒဲးလၢကစၢ်ခရံာ်တချုးသံန့ၣ် တဲပာ်စၢၤဝဲ လၢကဘၣ်အိၣ်ဒီးမူဒါ ခွဲးယာ်သ့ၣ်တဖၣ်လၢအတၢ်အိၣ်မူတၢ်မၤသကိးလီၤ. မၤတနံၤန့ၣ် ယအီလီၤ Facebook ဒီး ယထံၣ်ပှၤတဂၤန့ၣ် ဒီး ပှၤန့ၣ်မံကတိၤတၢ်လၢနံၤလီၤ. အါတက့ၢ်န့ၣ် အဝဲဒၣ် တဲတၢ်တနီၤနီၤန့ၣ် ကဲပှၤဟဲ interview အီၤ ခီန့ၣ်န့ၣ် journal အိၣ်မျိုးမျိုးဘၣ်. ကဲ ကိုကြီးတဲ့ အကိုကြီးအောင်ဖို့ အောင်မြင်ဖို့ ဘယ်လိုလုပ်လဲတဲ့, ဘယ်လိုလုပ်လဲတဲ့. အဝဲဒၣ်တဲဝဲဒ် ကျွန်တော်အလုပ်တစ်ခုလုပ်မယ်ဆိုလို့ရှိရင် သေချာစဉ်းစားတယ်. ကျွန်တော်သေချာစဉ်းစားပြီးတော့ ကျွန်တော်သေချာတွက်ချက်ပြီးတော့ ဖြစ်နိုင်မဖြစ်နိုင်ကို ကျွန်တော်ခွဲခြားတယ်. ပှၤဆိကမိၣ်သးအဝဲန့ၣ်မံဝံၤဒီး ပြီးတော့ကျွန်တော်က ဗျူဟာတွေကိုစဉ်းစားတယ်. ဖြစ်နိုင်တဲ့ဗျူဟာက ဘယ်ဗျူဟာလဲ. အဲ့ဒါတွေကို ကျွန်တော်စဉ်းစားတယ်တဲ့. နောက်ဆုံးပိတ် ကျွန်တော်ဘာလုပ်လဲဆိုတော့ ကျွန်တော့်မိန်းမကို ခွင့်တောင်းတယ်. မိန်းမကလုပ်ဆို ကျွန်တော်လုပ်တယ်. အဲ့ဒါကြောင့် အောင်မြင်တာ. အဃိသတးဒီးခဲအံၤန့ၣ်န့ၣ် ပဃဲၤလၢ ပဝဲပကပၢ်ကစၢ်ယွၤအိၣ်ဘၣ်နီၤ. အဃိသတးဒီး ပစဉ်းစား ပကတိၤပာ် အဃိန့ၣ်န့ၣ် ပမ့ၢ်တတၢၣ်ပီၣ်လၢကစၢ်ယွၤန့ၣ် ဘယ်တော့မှ အောင်မြင်. အဃိန့ၣ် ask God first. ခဲကတနွံန့ၣ် ယကဟီတရါန့ၣ် ယဃုထၢတဂၤတၢ်ဂ့ၢ်ဝဲန့ၣ်. အဃိန့ၣ်န့ၣ် ပဃဲၤလၢ ပကမၤဒ်လဲၣ်ဒ်လဲၣ် ပကအိၣ်မူဒ်လဲၣ် ပသ့ၣ်ညါ ဘၣ်ဆၣ်ဒီး တုၤပကမၤအီၤန့ၣ်န့ၣ် ပကဘၣ်စဲဘူးဒီးပၢ်ကစၢ်ယွၤလီၤ. အဃိသတးဒီးဖဲအံၤန့ၣ်န့ၣ် ပသ့ၣ်ညါလၢကစၢ်ခရံာ်တချုးက့ၤထီၣ်ဆူမူခိၣ်ဘီပူၤန့ၣ် အဝဲတဲအပျဲၢ်ဘီၣ် Great Commission ဒီးလၢအဝဲတချုးသံစ့ၢ်ကီးန့ၣ်န့ၣ် အိၣ်ဒီး Great Commission လၢပဝဲပှၤစူၢ်က့ၤနာ်က့ၤတၢ် ပကဘၣ်ပာ်သူၣ်ပာ်သး တမ့ၢ်ထဲလၢလဲၤလၢဟီၣ်ခိၣ်ဒီဘ့ၣ်ညါတဂ့ၤ. လၢအံၤစ့ၢ်ကီးန့ၣ် အိၣ်ပာ်စၢၤနွံဘီလၢ ပကဘၣ်ပာ်သူၣ်ပာ်သးဒီးမၤလၢပှဲၤအီၤအဂီၢ်စ့ၢ်ကီးန့ၣ်လီၤ. ကဲဖဲလဲၣ်ပူၤလဲၣ်န့ၣ်န့ၣ် ဖဲအံၤပထံၣ်ဘၣ်တၢ်ကတိၤလၢအလီၣ်ဖျါထီၣ်တၢ်မၤတဖၣ်လဲၣ်, တၢ်မၤတဖၣ်လဲၣ်, ဒုးကဲထီၣ်အပျဲၢ်အဘီၣ်, ဒိးဘျၢ ဒီးသိၣ်လိအီၤ, go makes disciple, baptize and teach. အဃိသတးဒီး Great Commission စံးတၢ်န့ၣ်န့ၣ် ဟ့ၣ်လီၤအကလုၢ်လီၤ. ဟ့ၣ်လီၤအကလုၢ်န့ၣ်အိၣ်ဒီးတၢ်လီၤတံၢ်လီၤဆဲးလီၤ. လဲၤ, ကဲပကဘၣ်လဲၤဖဲလဲၣ်. ဒီးပမ့ၢ်လဲၤန့ၣ် ပကဘၣ်မၤမနုၤလဲၣ်. ပကဘၣ်လဲၤဒီးဒုးကဲထီၣ်တၢ်လီၤ. ဒုးကဲထီၣ်မနုၤလဲၣ်. ဒုးကဲထီၣ်အပျဲၢ်အဘီၣ်လီၤ. ဒီးဒုးကဲထီၣ်အပျဲၢ်အဘီၣ်န့ၣ် ကဘၣ်အိၣ်ဒီးတၢ်ဘျၢအဝဲသ့ၣ်ထံလီၤ. တၢ်ဘျၢအဝဲသ့ၣ်ထံဒီးအိၣ်ဒီး ပကိးလၢ ပကဲလၢ တၢ်သိၣ်လိအီၤ follow up. အဃိသတးဒီးပသ့ၣ်ညါလၢ တၢ်အိၣ်ဖှိၣ်တနီၤနီၤဒီး ပကဲလၢ တၢ်သးခုကစီၣ်တနီၤနီၤန့ၣ် ပလဲၤပျဲလီၤတၢ်သးခုကစီၣ် ပှၤမၤသိၣ်လိသီလိဘျၢအီၤ ဝံၤဒီးပအိၣ်က့ၤဒီး တပည့်တော်စစ်သင်တန်း, ခရစ်ယာန်သင်တန်း. အဃိသတးန့ၣ် ဒ်သိးပှၤတဂၤအံၤန့ၣ် ဃုမကၢၢ်တကဲ disciples, တကဲဝဲလၢ တတဲဝဲလၢ make a Christian, make a believer, make a disciple. Disciple စံးတၢ်န့ၣ် ပှၤသ့ၣ်တဖၣ်လၢ အတူၢ်လိာ်ကစၢ်သးဘိယ့ၣ်ၡူးခရံာ်, ဒိးပၢသးလၢကစၢ်သးဘိယ့ၣ်ၡူးခရံာ်, တုၤကစၢ်သးဘိယ့ၣ်ၡူးခရံာ်န့ၣ်မၢန့ၣ် ကမၤဝဲ ရာနှုန်းပြည့်လီၤ. အဃိန့ၣ်န့ၣ် ပမၤတၢ်သးခုကစီၣ်န့ၣ် တဘျီဘျီကတၢၢ်ဒၣ်လၢ နီၣ်ဂံၢ်ကအါထီၣ်လီၤ. နီၣ်ဂံၢ်ကအါထီၣ်လီၤ. လၢ နံၣ်ကယၤ နံၣ်ဆံကထိ, နံၣ်ဆံကထိတၢ်သးခုကစီၣ်, နံၣ်ဆံကထိန့ၣ် တၢ်အိၣ်ဖှိၣ်ဖိကဘၣ်, တၢ်အိၣ်ဖှိၣ်ကဘၣ်အါထီၣ်အဖှိၣ် 200, ပှၤကညီဘျၢထံကဝ့ၡၢၣ်ကဘၣ်အါလီၤ 200. ဖံဒီးတၢၢ်အဲၣ်ဝါခဲန့ၣ် အဲ့ဒီဆောင်ပုဒ်က မှားတယ်. ဘာဖြစ်လို့လဲ? Disciple တပည့်တော်စစ်ကို လုပ်ခိုင်းမှာ, အသင်းတော်ပွားဖို့ မဟုတ်ဘူး. အသင်းတော်ပွားတာ လွယ်ပါတယ်။ လၢခံန့ၣ်န့ၣ် အဘူးလီၢ်ဘူးလီၢ်တဘျီဃီန့ၣ် တၢ်အိၣ်ဖှိၣ် 200 တဘၣ်ဃဲဒီး အိၣ်ဒၣ်ဖဲလီၤဆီဒၣ်တၢ် ပှၤကညီ Christian န့ၣ်န့ၣ် ကဘၣ်ပှဲၤလီၤ 50, တၢ်အိၣ်ဖှိၣ်ကဘၣ်အါထီၣ် 50 န့ၣ် အိၣ်ဖဲ 20 ဖိတဘျီဃီန့ၣ် ပှၤထုးလီၤတၢ်သိၣ်တၢ်သီ တၢ်အိၣ်ဖှိၣ်န့ၣ် ပဒုးကဲထီၣ်အီၤလၢ baby church သ့လီၤ. တၢ်အိၣ်ဖှိၣ်န့ၣ် ကဘၣ်မ့ၢ်ဒၣ်ပှၤဒူၣ်တူၢ်ကိၢ်ပှဲၤ disciple လီၤ. တမ့ၢ်ပှၤအီနူၢ်ဖိအိၣ်ဖျဲၣ်တဘျီဃီန့ၣ် ပဃဲၤလၢဆၢထၢၣ်မၤတၢ်မတၤတအိၣ်ဘၣ်. အဃိန့ၣ်ဒီး ကဲထီၣ်ဝဲဒၣ် ကဲပှၤမ့ၢ်အိၣ် 20 ဂၤဒီး ဒုးကဲထီၣ် baby church လိၣ်ဒၣ်တၢ်အိၣ်ဖှိၣ်အနီၣ်ဂံၢ်ကအါလီၤလီၤ. အဃိန့ၣ်န့ၣ် ပဝဲပှၤကူၣ်ပှၤနၢ်သ့ၣ်တဖၣ်လၢပတၢ်မၤလၢပှဲၤ ပဃဲၤလၢ Great Commission န့ၣ်န့ၣ် တဘျီလၢပကမၣ် ပမၤတၢ်လၢနီၣ်ဂံၢ်လီၤ. ပတမၤဒ်ကစၢ်ယွၤတဲပှၤ, ကစၢ်ယွၤတဲဒၣ် လဲၤ သိၣ်လိသီလိဘျၢအီၤ make a disciple ဒုးကဲထီၣ်အပျဲၢ်အဘီၣ်တံၢ်နီၢ်. အဃိန့ၣ် ဝဲပတၢ်အိၣ်ဖှိၣ်ဖိခဲအံၤန့ၣ် အပျဲၢ်အဘီၣ်တံၢ်နီၢ်အိၣ်ပှဲၤဂၤ ပှၤမ့ၢ်ဃ့ခိတၢ်ပကီၢ် အစရီအိၣ် 700 ဘျဲၣ်, ပှၤဃ့တၢ် 700 န့ၣ် ပကး လၢပသ့ၣ်မုၢ်ထီၣ်န့ၣ် ဝဲအနီၣ်ဂံၢ်အါကတၢၢ်, မ့မ့ၢ်ဃဲၤလၢကီၢ်ပသ့ၣ်ညါဘျါန့ၣ် တၢ်အိၣ်ဖှိၣ်အနီၣ်ဂံၢ်အါကတၢၢ်အိၣ်ဒၣ်သၢဖှိၣ်, ငပူၤတၢ 10 ဖှိၣ်လၢဝဲတဖှိၣ်, အဂၤန့ၣ် နသုကွၢ် ပှၤဟဲဘါယွၤအိၣ်လၢကထိ, နီၣ်ဂံၢ်အိၣ်ထဲလဲၣ်, အိၣ်ဒၣ် 300, ဝဲပမ့ၢ်မၤဒ်န့ၣ် ဝဲစးပလၢ်ပျၢ်လီၤ. အဃိန့ၣ်န့ၣ် တဘျီတခီၣ်န့ၣ် ပခိၣ်ပနၢ်မ့ၢ်ဂ့ၤ, ပတၢ်ကဲခိၣ်ကဲနၢ်မ့ၢ်ဂ့ၤန့ၣ်န့ၣ် ပကဘၣ် make a disciple, တမ့ၢ်လၢပှၤဒိးဘျၢထံအနီၣ်ဂံၢ်အါ, ခဲအံၤ ဘိအၢဘၢၣ်ရၢၢ်ယၤယဲၢ် သရၣ်ဝါထူယဲၢ် သရၣ် ဘျုးမူတီယဲၢ်အစိၤန့ၣ် တၢ်ထံၣ်မဲာ်ထံၣ်နါ ပှၤတဒိးဘျၢထံ, ပှၤဒိးဘျၢထံတအိၣ်နီတဂၤတအိၣ်ယဲၢ်, ဖျါအီၤ, အိၣ်အံၤ, လၢညါန့ၣ်န့ၣ် ဘိယိနၤန့ၣ် ယစိၤန့ၣ် ကဘၣ်အိၣ် 100, 200, ထီၣ်ဘးမး, အ 100, 200 လၢစုလၢာ်ကဲတဘၣ်. အဃိန့ၣ်န့ၣ် ယဲယဆိကမိၣ်ဝဲတမ့ၢ်လၢ သံအဃိယတဲအဂ့ၢ်ဧိၤ, တဘျီဘျီန့ၣ်လွဲတၢ်လံ, လွဲတၢ်. အဃိန့ၣ် ပှၤလၢအသးဆူၣ် အဲၣ်ဒိးဒိးဘျၢမး, ပကဘျၢအီၤလီၤ. တၢ်ဒိးဘျၢတဘျီညါအံၤ ပှၤမံတအိၣ် တွၢ်တအိၣ်ဘၣ်, တွၢ်တအိၣ်. ပှၤတအဲၣ်ဘျၢန့ၣ် တမ့ၢ်ကမ့ၢ်ဒၣ်လၢသးမုၢ်စီဆှံတထူၣ်ဟူးထူၣ်ဂဲၤဒီး တတူၢ်လိာ်ဝဲဒံးဘၣ်, လဲၤဘျၢတဂ့ၤ. ပှၤတနီၤန့ၣ်န့ၣ် အိ ယသူငယ်ချင်းဘျၢအဃိ ယဘျၢဒီး ခဲအံၤနမ့ၢ်ဟဲဘါယွၤ ယသူငယ်ချင်းတအိၣ်လၢၤဘၣ်. It is not disciple. အဃိသတးဒီး ပဃ့လၢကစၢ်ခရံာ်အီၤဃဲၤဒဲးန့ၣ် တၢ်မၢဒိၣ်န့ၣ်န့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်တၢ်လဲၤလၢဟီၣ်ခိၣ်ဒီဘ့ၣ်ညါ ပှၤကိးကလုာ်ဒဲး ဒီးဒုးကဲထီၣ်အီၤလၢအပျဲၢ်အဘီၣ်, make disciple, not just a believer. အဃိသတးဒီး ပသ့ၣ်ညါလၢတၢ်မၢဒိၣ်န့ၣ် မ့ၢ်တၢ်အိၣ်ဒီးမူဒါ တၢ်ဖံးတၢ်မၤလီၤတံၢ်လီၤဆဲး လၢတၢ်ဖံးတၢ်မၤအကျိၤကွၢ်လၢဘၣ်မၤအီၤဒ်လဲၣ်, ဒီးကဘၣ်ထီၣ်ဘးဒ်လဲၣ်အနီၣ်ထိၣ်န့ၣ် အိၣ်ပာ်စၢၤဝဲဒၣ်အဃိသတးဒီး မ့ၢ်တၢ်အကါဒိၣ်လၢ ပကဘၣ်နၢ်ပၢၢ်အီၤလီၤ. အဃိသတးဒီး ပသ့ၣ်ညါလၢ တဘျီဘျီန့ၣ် ဝဲပစိၤန့ၣ် လွယ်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  ကောင်းပါတယ်တဲ့, အနီၢ်ကီၢ်န့ၣ်တဂ့ၤဧိၤ. အဃိသတးဒီး တၢ်မၢဒိၣ်န့ၣ် အိၣ်ဒီးအတၢ်ဂ့ၢ်လီၤတံၢ်လီၤဆဲး လၢမ့ၢ်မနုၤလဲၣ်န့ၣ် ပကဘၣ်လဲၤလၢဟီၣ်ခိၣ်ဒီဘ့ၣ်ညါ ဒုးကဲထီၣ်အပျဲၢ်အဘီၣ်, တမ့ၢ်ဒုးကဲထီၣ်ပှၤစူၢ်က့ၤနာ်က့ၤ ဒုးကဲထီၣ်အပျဲၢ်အဘီၣ် လၢအဒိးဘျၢထံ လၢအသ့ၣ်ညါမူဒါ လၢအတူၢ်လိာ်ကစၢ်သးဘိယ့ၣ်ၡူးခရံာ်, လၢပၢ်ကစၢ်ဖိကစၢ်သးမုၢ်စီဆှံယွၤသၢဂၤတဂၤနာ်ဝဲ အဃိအးလီၤအသး, ကအိၣ်မူဒ်ကစၢ်သးဘိယ့ၣ်ၡူးခရံာ်တၢ်သိၣ်တၢ်သီ, ကအိၣ်မူဒ်ကစၢ်သးဘိယ့ၣ်ၡူးခရံာ်အတၢ်အိၣ်ဖှိၣ် ခဲအံၤန့ၣ် ဒုးဘျၢထံနဖးတကလုာ်တၢ်အိၣ်ဖှိၣ် အတၢ်မၤလိာ်အဘီ 10 ဒီး ဒ်ယမ့ၢ်တၢ်အိၣ်ဖှိၣ်ဖိအသိး တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါ တၢ်အိၣ်ဖှိၣ်ရိဖှိၣ် ယကဟဲလီၤ. ဘၣ်ဆၣ်န့ၣ်န့ၣ် တၢ်အိၣ်ဖှိၣ်ဖိ တဟဲအိၣ်အါကံ ဒ်ယမ့ၢ်တၢ်အိၣ်ဖှိၣ်ဖိတဂၤအသိးန့ၣ် တမ့ၢ်လၢယအဲၣ်ဒိး အိၣ်လၢတၢ်န့ၣ်အပူၤအဃိ, ယကလူၤယအီၣ်တၢ်အိၣ်ဖှိၣ်သရၣ်လီၤ. တၢ်အိၣ်ဖှိၣ်သရၣ်တအဲၣ်ဒိးဟ့ၣ်ဝဲ, လဲၤဟ့ၣ်လၢပှၤအဂၤအါယၤပါယၤ. တၢ်န့ၣ်တမ့ၢ်ယတဲကြီယထံၣ်ဘူးအဃိ, လၢပတၢ်အိၣ်ဖှိၣ်ပူၤ ဒ်အသိးန့ၣ်န့ၣ်, ဒ်တၢ်အိၣ်ဖှိၣ်အတၢ်စံၣ်ညီၣ်အၢၣ်လီၤအတၢ်ရဲၣ်တၢ်ကျဲၤ လၢတၢ်ဂ့ၢ်တၢ်ကျိၤခဲလၢာ်န့ၣ် ယကလူၤပိာ်ထွဲလီၤ. နဒုးအိၣ်ထီၣ်န့ၣ် မ့ၢ်ကတွံၢ်တရူးပှၤလီၤဧါ. ပမ့ၢ်လဲၤခိပမဲာ်သ့ၣ်မဲာ်ဆှးလီၤကွၢ် ယမဲာ်ဆှး ပှၤခိဖိရဲန့ၣ် ပမ့ၢ်ကွၢ်န့ၣ် အတၢ်အိၣ်ဖှိၣ်သရၣ်တဲတဘျီဃီဒီးဘီလီၤ, အတရူးဒီးဖးဒိၣ်အံၤလီၤကွၢ်. တတဲသရၣ်လၢနကတွံၢ်ပှၤဧါ, နကတွံၢ်တရူးပှၤဧါ. ဝဲပှၤတွဲဝဲ, ယသးပနီၣ်တုၤမုၢ်မဆါတနံၤ မတၤတဲယၤ, နကတွံၢ်တရူးပှၤလီၤ. မ့ၢ်ပကအဲၣ်ဒိးတွံၢ်တရူးဧါ. မ့ၢ်တၢ်လိၣ်နီၢ်နီၢ်ခိပကဘီ, လၢန့ၣ်န့ၣ် ခိရဆၣ်လၢတတီၤဖိ, ခဲအံၤန့ၣ် တနံၤတလါအံၤန့ၣ် တၢ်အိၣ်ဖှိၣ်ပာ်စီဆှံ ပခဲလၢအသရိာ်, ပာ်စီဆှံအတၢ်မၢလီၤလၢအကလီၢ်လၢအကထိလၢအကထိ, ဖးဒိၣ်အံၤဝံၤတဝဲ, ပဝဲပတၢ်တခါန့ၣ် မ့ၢ်ပစကားများဟီဧါ, ကစၢ်ယွၤထံၣ်လၢပသးတဆူၣ်ဒံးဧါ, ကစၢ်ယွၤထံၣ်လၢ သုတဃူတဖိးဒံးဧါ, သုသးတစဲဒံးဧါ ခဲတဘၣ် တုၤမုၢ်မဆါတနံၤန့ၣ် ပတဘီဘၣ်. အဃိသတးဒီး တၢ်လၢပအဲၣ်ဒိးတဲန့ၣ် Great Commission န့ၣ်န့ၣ် ပှၤခရံာ်ဖိတဂၤလၢမ့ၢ်နၢ်ပၢၢ် Great Commission, ပှၤခရံာ်ဖိတဂၤလၢမ့ၢ်သ့ၣ်ညါ ကစၢ်သးဘိယ့ၣ်ၡူးခရံာ်အတၢ်မၤလိာ်နွံဘီလၢထူၣ်စုညါအလိၤ မ့ၢ်ပာ်လုၢ်ပာ်ပှ့ၤဝဲန့ၣ်န့ၣ် ပခဲလၢမ့ၢ်ပှၤတဂၤလၢ အကထီၣ်ဘးဒီးကလဲၤဆူ တၢ်မၤလၢပှဲၤ Great Commission လၢသ့ၣ်ညါဝဲလၢမ့ၢ်တၢ်အကါဒိၣ်, ဒ်ပှၤစူၢ်က့ၤနာ်က့ၤဒီးတကးဘၣ်, ဒ်ပှၤစူၢ်က့ၤနာ်က့ၤအမ့ၢ်အတီအသိးန့ၣ်လီၤ. ကဲဆူညါတခါ, How do we accomplish the Great Commission? ပကမၤလၢပှဲၤတၢ်မၢဒိၣ်အံၤဒ်လဲၣ်. ပကမၤလၢပှဲၤတၢ်မၢဒိၣ်အံၤဒ်လဲၣ်. အဃိသတးဒီး ပသ့ၣ်ညါလီၤ ပှၤတနီၤနီၤန့ၣ် ဟ့ၣ်ဒီးတၢ်ဆိကမိၣ်လီၤ, ဟ့ၣ်တၢ်ဝဲဒ်အံၤဒ်န့ၣ်အသိးန့ၣ် ပလိၣ်ဘၣ်လီၤ ပကမၤနၤဧၢ, နသုကွၢ်နကမၤဒ်လဲၣ် တသ့ၣ်ညါ, သ့ၣ်ညါ. အဃိသတးဒီး တၢ်တခါခါလၢပမ့ၢ်အဲၣ်ဒိးမၤန့ၣ် ပကဘၣ်လၢပှဲၤအီၤဒ်လဲၣ်န့ၣ် ပကိးလၢ strategy ကျဲကုၢ်နၢ, ကျဲကုၢ်နၢ ကဘၣ်အိၣ်ဝဲဒ်အံၤဒ်. အဃိန့ၣ် ခဲအံၤန့ၣ် လံာ်စီဆှံကၠိဒဲန့ၣ် ဒီးခဲအံၤတၢ်အိၣ်ဖှိၣ်ဒဲန့ၣ်န့ၣ် ပခဲလၢ ပစးပှၤဟ့ၣ်ဂံၢ်ဟ့ၣ်ဘါဒုးအိၣ်ထီၣ်လၢ တၢ်အိၣ်ဖှိၣ်ကိးပူၤဒီးကဘၣ်အိၣ်ဒီး ပခဲလၢ အတၢ်တိာ်ပာ် ဒီး အတၢ်မၤတၢ်တိာ်ပာ် ဒီးကဘၣ်အိၣ်လၢအ motto အတၢ်တိာ်ပာ် ဒီးကဘၣ်အိၣ်ဒီးအတၢ်သိၣ်တၢ်သီသ့ၣ်တဖၣ်လီၤ. ပဝဲပတၢ်အိၣ်ဖှိၣ်ဒ်လၢညါအိၣ်ဘုဘုဖိ, လၢခံန့ၣ် ယၤယဲၢ် စးအဲရံခိၣ်ယဲၢ် ဒီဆိၣ်ယဲၢ် ပထူၣ်လီၤပှၤ ထူၣ်လီၤတၢ်ဝဲန့ၣ်န့ၣ် တုၤမုၢ်မဆါန့ၣ်ဒံး လဲၤတုၤဆူလဲၣ်ခဲတဘၣ်. ဘၣ်ဆၣ်န့ၣ်န့ၣ် ပမ့ၢ်ဃဲဒ်န့ၣ်ဒီး သရၣ်အီၤကနံၤဘၣ်ယၤလီၤ. အဝဲဃုထံၣ်န့ၢ်ဝဲကွၢ်. ဘၣ်ဆၣ်ဒီးတၢ်ဝဲန့ၣ် ပကဘၣ်ဆ့ၣ်နီၤက့ၤန့ၣ် တုၤမုၢ်မဆါဒံးပတဆ့ၣ်နီၤဘၣ်. အိၣ်ဒၣ်တၢ်ဘုဘုဖိ ခံနံၣ်အမလၢာ်ညံၣ်ဒီးဝံၤလံ. အခုကအသင်းသားတွေများလာတယ် အဖွဲ့အစည်းတွေကလည်း တောင်းလာတဲ့အတွက်ကြောင့် တၢ်သိၣ်တၢ်သီတနီၤလၢတလူလီၤတၢ်ဆၢကတီၢ်အံၤန့ၣ် ပကဘၣ်ဘှီက့ၤလီၤ. အဃိန့ၣ် အဝဲသ့ၣ် လၢ constitution န့ၣ် ပှၤဘၣ် amendment ဝဲလၢ ပကဲလၢအစှၤကတၢၢ်န့ၣ် 10 နံၣ်တဘျီ, အါကတၢၢ်န့ၣ် 5 နံၣ်တဘျီ. အဃိသတးဒီးတၢ်ကရၢကရိခဲလၢာ်န့ၣ် အဝဲသ့ၣ် အါတကတၢၢ်န့ၣ် မၤဝဲ 5 နံၣ်ဘၣ်နီၤ. 3 နံၣ်မ့ၢ်ပှဲၤလီၤဒီး အဝဲသ့ၣ်ဃုထၢ committee ကွၢ်ကဒါက့ၤ, ဒီးအဝဲသ့ၣ် နီၤဖးတဲာ်ဖးဝဲ ဆ့ၣ်နီၤဝဲ, ဒီးဘှီဘၣ်က့ၤမ့ၢ်အိၣ်ဘှီ မ့ၢ်တဘၣ်ဘှီက့ၤဒီး တဘှီဝဲဘၣ်. အတနံၤန့ၣ် ဖးအါ လွှတ်တော်ကိုယ်စားလှယ် နန်းနံၤနံၤဧါ, အဝဲဒၣ်န့ၣ်မ့ၢ်လၢညါယၤခဲတဘၣ်ဘၣ်, ဒီးအဝဲတီၢ်လီၤဝဲ ကတိၤသကိးတၢ်, ဒီးကမ့ၢ်ယၤခဲအံၤလီၤ, ကဲလၢ 2018 နှစ် ဥပဒေကြမ်းကို ပြင်ဆင်ဖို့ သင့်တော်တယ်. အဝဲခဲခါဒူဒူလီၤကွၢ်, လၢခံအီၤမ့ၢ်ကမၤသးဒ်လဲၣ်ခဲတဘၣ်, ခဲကဲလီၤသမ္မတအံၤ, ပြ ပြင်ဆင်တဲ့အခါမှာလည်း ခေတ်နဲ့လိုက်ညီတဲ့ အခြေအနေနဲ့လိုက်ညီတဲ့ နိုင်ငံရဲ့အခြေအနေနဲ့လိုက်ညီတဲ့အတွက် အကြောင်းအရာကို သင့်လျော်စွာ ပြင်ဆင်ရမယ်။ ကိုယ်ကြိုက်တဲ့အကွက်ကလေး သုံးလေးချက်ကို မပြင်ဆင်ပါနဲ့။ အဃိန့ၣ် ပှၤတီၢ်လီၤသမ္မတ, နဒုးကဲလီၤသမ္မတ နတဲမနုၤတဘၣ်ဒီး အဃိန့ၣ်န့ၣ် ပဃဲလၢ ပကဘၣ်ကွၢ်က့ၤ, ပကဘၣ်ကွၢ်က့ၤဒီး ပတၢ်ဝဲန့ၣ် ပကဘၣ်မၤမူထီၣ်ဝဲဒီး ပကဘၣ်ဆ့ၣ်နီၤက့ၤ. တကဲတကဲ ပှၤမံသူပှၤကဲ ပပတံၤ ပ constitution အိၣ်ဖဲလဲၣ်ဒီး ယဲတဲအိၣ်မးဧၢ, ဒီးပတ့တဘျီဒံးမ့ၢ်ဟါမၢ်ဖဲလဲၣ် တဲတဘၣ်. နကဲလၢတၢ်အိၣ်ဖှိၣ်ဖးဒိၣ်ဒီး ပှၤကဲတၢ်လၢ ပတံၤတၢ်အိၣ်ဖှိၣ်န့ၣ် အိၣ်ထဲဘွဲ့ရ, ဘွဲ့ရ လၢ စိတ်ချအသရၣ်ခိၣ်အခဲတဘၣ်. Constitution ဒီးတသူကွၢ်, တနၢ်ပၢၢ်ဝဲ, ဒီးသရၣ်စၢ်န့ၣ် တနၢ်ပၢၢ်တသ့ၣ်ညါ. အဃိသတးဒီး အဝဲန့ၣ်တၢ်လၢပအဲၣ်ဒိးတဲန့ၣ် တမ့ၢ်လၢ ယတဲသုအိၣ်ဒၣ် ယတဲလီၤယသးဒီး ယစၢ်ဘါစၢ် ယတလၢတပှဲၤဘၣ်. အဃိသတးဒီးတၢ်သ့ၣ်တဖၣ်အံၤန့ၣ် မ့ၢ်ပကဘၣ်ကွၢ်ကဒါက့ၤ. အဃိသတးဒီးခဲအံၤန့ၣ် Great Commission ပကဘၣ်ကွၢ်ကဒါက့ၤ. အဃိန့ၣ်လၢအဆိန့ၣ် ယတဲယစံးဘျုးသရၣ်မုၣ် ပဃဲလၢလါပှဲၤဖီ ခီဖျိလၢအဝဲအဃိသတးဒီးခဲအံၤ ပ Great Commission န့ၣ် ပကဘၣ်ကွၢ်ကဒါက့ၤလီၤ. ပကဘၣ်ဆန်းစစ်က့ၤလီၤ. ပကဘၣ်နၢ်ပၢၢ်က့ၤလီၤ. ပကဘၣ်ဒုးနၢ်ပၢၢ် ပဖိသ့ၣ်တဖၣ်လၢခံလီၤ. အဃိသတးဒီး ဒ်သိး Great Commission ဝဲကလၢပှဲၤအဂီၢ်န့ၣ် ပကဘၣ်မၤဒ်လဲၣ်. ပကမၤလၢပှဲၤတၢ်မၤဒိၣ်အံၤခီဖျိဒၣ်လၢ သးစီဆှံအစိကမီၤ လၢအလီၤဘၣ်ပၢပှၤစူၢ်က့ၤနာ်က့ၤတၢ်တဖၣ် လၢအလဲၤဒီးအုၣ်အသး ထံလီၢ်ကီၢ်ပူၤထံဂုၤကီၢ်ဂၤဒီးဟီၣ်ခိၣ်ဒီတဘ့ၣ်ညါလီၤ. ပကမၤလၢပှဲၤ Great Commission ဝံၤန့ၣ်န့ၣ် ကဘၣ်လဲၤဒၣ်လၢ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢ အိၣ်ဒီးသးမုၢ်စီဆှံအစိကမီၤလီၤ. ပှၤခရံာ်ဖိလၢမုၢ်မဆါတနံၤသးမုၢ်စီဆှံအစိကမီၤ တအိၣ်အါကံ, လၢအတနာ်သးမုၢ်စီဆှံအိၣ်အါကံ. ဝဲပနာ်ဒၣ်ကစၢ်ခရံာ်လီၤ. ပၢ်ကစၢ်ဖိကစၢ်သးမုၢ်စီဆှံ ဘုရားဆိုတာ တစ်ဆူတည်းရှိရ ခရံာ်ရော သားရော ဝိညာဉ်ရော မနုၤလဲၣ်. ပနာ်ဒၣ်ကစၢ်ခရံာ်လီၤ. ဘၣ်ဆၣ်န့ၣ်ကစၢ်ခရံာ်အံၤန့ၣ်တဲဝဲဒၣ်လၢ ယမ့ၢ်က့ၤထီၣ်န့ၣ် ယကပျဲလီၤ ဥပဇ္ဈာယ်ဆရာ သးမုၢ်စီဆှံ လၢကပၢသုလီၤ. အဃိန့ၣ် ဖဲအံၤန့ၣ်တဲဝဲဒၣ်, ဘၣ်ဆၣ်ဒီးဖဲသးမုၢ်စီဆှံဟဲလီၤလၢသုဝ့ၢ်ဒုးဒီး သုကဒိးန့ၢ်တၢ်အစိကမီၤဒီး သုကကဲထီၣ်ယပှၤအုၣ်သးတဖၣ် လၢယရူၤၡလ့ၣ်ဒီးကီၢ်ယူဒၤဒီကီၢ်ညါဒီး ၡၤမရံပၢၢ်လၢဟီၣ်ခိၣ်ကတၢၢ်လီၤ. သုမ့ၢ်တဒိးန့ၢ်သးမုၢ်စီဆှံ တဘၣ်ကတိၤတၢ်မနုၤမး ဟးယါကတိၤတၢ်, ဟးယါသိၣ်လိသီလိတၢ်, သးမုၢ်စီဆှံကဘၣ်အိၣ်လၢသုပူၤ, သးမုၢ်စီဆှံအစိကမီၤကဘၣ်အိၣ်လၢသုပူၤ, သုကဘၣ်တူၢ်လိာ်သးမုၢ်စီဆှံအတၢ်နဲၣ်ကျဲကတိၤတၢ် ဝံၤမး လဲၤဆူပှၤဂၤ. အဃိသတးဒီးဖဲအံၤန့ၣ်န့ၣ် တဲဝဲဒၣ်အပျဲၢ်အဘီၣ်ဒၣ်လဲာ်န့ၣ်လီၤ. ခဲအံၤန့ၣ်န့ၣ် ယကက့ၤထီၣ်လီၤ. က့ၤဆူယရူၤၡလ့ၣ် အိၣ်ဖဲန့ၣ်ကစုဒု ဃ့ဘါထုကဖၣ် ခီတုၤသးမုၢ်စီဆှံဟဲလီၤလၢသုလိၤ, သးမုၢ်စီဆှံမ့ၢ်ဟဲလီၤလၢသုလိၤန့ၣ် ဟးလီၤ, ဟးလီၤ. ဘၣ်ဆၣ်ဒီးသုမ့ၢ်တဒိးန့ၢ်သးမုၢ်စီဆှံန့ၣ် ဟးလီၤ. အဃိသတးဒီးမ့ၢ် ပကဲပှၤခရံာ်ဖိသးမုၢ်စီဆှံမ့ၢ်တအိၣ်လၢပူၤ ပကတိၤတၢ်ဒ်န့ၣ် အခီပညီတအိၣ်. အဃိသတးဒီး ပသ့ၣ်ညါလၢကစၢ်သးဘိယ့ၣ်ၡူးခရံာ် တချုးလၢအဝဲက့ၤထီၣ်လၢနီၢ်ခိ, ဒီးလၢအကအိၣ်တ့ၢ်လၢနီၢ်ခိဖံးညၣ်လၢအပျဲၢ်အဘီၣ်န့ၣ် တသ့ဘၣ်. အဃိသတးဒီးအဝဲန့ၣ်ခဲအံၤဒိလးတၢ်ကပီၤအဃိသတးဒီးအဝဲကက့ၤထီၣ်လီၤ. ဘၣ်ဆၣ်ဒီး တပျဲတ့ၢ်ပှဲၤ ဒ်သိးဖိမုၣ်က I thirst abandonment, ကစၢ်ခရံာ်တပာ်တ့ၢ်ပှၤလိၤမုၢ်, ပျဲလီၤသးမုၢ်စီဆှံ လၢကအိၣ်လၢအပျဲၢ်အဘီၣ်, မ့ၢ်အိၣ်လၢအဖံးအညၣ်န့ၣ် အိၣ်ဒၣ်ကသ့ဒၣ်ဖဲကီၢ်ယူဒၤလီၤ. မ့ၢ်လၢသးမုၢ်စီဆှံလၢအဝဲအစိကမီၤန့ၣ် ရၤလီၤသးလၢဟီၣ်ခိၣ်ဒီတဘ့ၣ်ညါ. မ့တမ့ၢ်န့ၣ် ပတမၤန့ၢ်သးမုၢ်စီဆှံ, ပဃဲၤလၢ ပတမ့ၢ်ကသ့ၣ်ညါကစၢ်ခရံာ်ဧိၤ, ကစၢ်ခရံာ်တမ့ၢ်ကဟဲတုၤလၢပအိၣ်, မ့ၢ်လၢဖံးလၢညၣ်ဘၣ်. ဘၣ်ဆၣ်ဒီးမ့ၢ်လၢကစၢ်ခရံာ်မ့ၢ်ယွၤအစိကမီၤ, အဃိသတးဒီးအသးအံၤန့ၣ်န့ၣ် ရၤလီၤသးလၢဟီၣ်ခိၣ်ဒီတဘ့ၣ်ညါအဃိသတးဒီး ပသ့ၣ်ညါလၢ တၢ်မၢဒိၣ်အံၤန့ၣ်န့ၣ် ဘၣ်တၢ်မၤလၢပှဲၤအီၤတဆီဘၣ်တဆီ ခီဖျိလၢသးမုၢ်စီဆှံ အိၣ်ဝဲဒၣ်လၢခရံာ်အပျဲၢ်အဘီၣ်သ့ၣ်တဖၣ်လီၤ. အဃိသတးဒီးအဝဲတဘျီဘျီန့ၣ် ယတဲထီဘိလီၤဖဲ 1980 အတၢ်မ့ၢ်နီၤ, 75 အစုဖီခိၣ် 80, 80, 90 အတၢ်န့ၣ်န့ၣ် ဝဲပမ့ၢ်နၢ်ဟူသးမုၢ်စီဆှံန့ၣ် ပဝဲပှၤဘျၢထံခရံာ်ဖိလၢန့ၣ် ခီန့ၣ်န့ၣ် ပသးန့ၣ် ပခၣ်စးတန့ၢ် ပှၤမ့ၢ်တဲပှၤလၢနသးမုၢ်စီဆှံအိၣ် ပသးဖျိး လီၤကီးအိၣ်ဧါလဲၣ် တအိၣ်ဧါလဲၣ်သ့ၣ်ညါဝဲအီၤ. အဃိသတးဒီးပသ့ၣ်ညါလၢဖဲန့ၣ်အစိၤန့ၣ် တၢ်မနုၤက့ၤစးလဲၣ်န့ၣ် ဒ်သိးသုကမ့ၢ်အပျဲၢ်အဘီၣ်န့ၣ် သုကဘၣ်ဒိန့ၢ်သးမုၢ်စီဆှံလီၤတဘျီဃီန့ၣ်ဧါ. ပှၤတီၢ်လီၤဆူပှၤဃ့ဘါထုကဖၣ် တူၢ်မုၢ်ဆါဒံးမ့ၢ်နီၤ, ပှၤပဲာ်လဲၤလၢ်နီၤအိၣ်ဒံး ဘၣ်ဆၣ်န့ၣ်တမ့ၢ်လၢယတဲလၢ သုကဘၣ်ပဲာ်လဲၤလၢ် ဘၣ်မနုၤန့ၣ် ပကဲထီၣ်ပှၤ သးမုၢ်စီဆှံအိၣ်လၢပပူၤန့ၣ် ပတဲထီဘိ တမ့ၢ်တၢ်လၢ ကီကီခဲခဲလၢ ပကဘၣ်လဲၤတဘျီဃီ ဆရာ ကျွန်တော့်ဝိညာဉ်တော် ဆုကျေးဇူးနဲ့ ပြည့်အောင် ဆုတောင်းပေးပါ. ပနၢ်ဟူဘု ပှၤဒီပုၢ်ဝဲၢ်ခံဂၤ လဲၤဃ့သးမုၢ်စီဆှံအစိကမီၤ, ဒီးအသရၣ်အၢန့ၣ် သးမုၢ်စီဆှံအတၢ်စရီ တၢ်ဃ့န့ၢ်အီၤတဘျီဟဲက့ၤ ခိၣ်တလိၤနၢ်တလိၤ, သးစီဆှံနုာ်လီၤဧါတနုာ်လီၤဧါခဲတဘၣ်, သးအၢဒုးနုာ်လီၤ. အဃိသတးဒီးလံာ်စီဆှံ သးမုၢ်စီဆှံန့ၣ် မတၤမၤဃ့တန့ၢ် အိၣ်ဒၣ်ကစၢ်သးဘိယ့ၣ်ၡူးခရံာ် ကဟ့ၣ်လီၤနၤ. မ့ၢ်ဟ့ၣ်လီၤနၤန့ၣ် နမ့ၢ်တူၢ်လိာ်အီၤစ့ၢ်ကီးမး, နတတူၢ်လိာ်အီၤန့ၣ် တနုာ်လီၤဘၣ်. အဃိသတးဒီး ပဃဲၤလၢ ပဝဲဒၣ်ပှၤစူၢ်က့ၤနာ်က့ၤတၢ်န့ၣ် ပမၤန့ၢ်သးမုၢ်စီဆှံဧါ ပအိၣ်ဒီးသးမုၢ်စီဆှံဧါလဲၣ်န့ၣ် တမ့ၢ်တၢ်လၢအကီဘၣ်. ပဃဲၤဒ်အံၤ, တုၤပကဲထီၣ်ပှၤခရံာ်ဖိန့ၣ် ပတူၢ်လိာ် ပၢ်ကစၢ်ဖိကစၢ်သးမုၢ်စီဆှံ, ကစၢ်မ့ၢ်ယွၤတဂၤအဃိသတးဒီး တုၤပကဲထီၣ်ပဒူၣ်ဘျၢထံစ့ၢ်ကီးန့ၣ် ပှၤဒူဘျၢပှၤလၢ ပၢ်ကစၢ်ဖိကစၢ်သးမုၢ်စီဆှံ, ကစၢ်ယွၤသၢဂၤတဂၤမံၤအဃိသတးဒီး ပၢ်ကစၢ်အိၣ်လၢပပူၤ, ခရံာ်အိၣ်လၢပပူၤ, သးမုၢ်စီဆှံအိၣ်လၢပပူၤလီၤ. ထဲဒၣ်တမံၤလၢ ပတူၢ်လိာ်အီၤကစီဒီ, ပဟ့ၣ်အီၤအခွဲးအယာ်ကစီဒီ, ပပျဲအပၢပှၤကစီဒီ. အဃိသတးဒီး ပသ့ၣ်ညါလၢပှၤလၢအလၢပှဲၤဒီးသးမုၢ်စီဆှံအက့ၢ်အဂီၤဒီး အဃိသတးဒီး တလိၣ်သုဟဲလၢယအိၣ်တဘျီဃီ, သရၣ်ဧၢ ဃ့ဘါထုကဖၣ်, ယဲယဃ့ဘါထုကဖၣ်သုတန့ၢ်ဘၣ်. ယဲစ့ၢ် သးမုၢ်စီဆှံတဘျီဘျီတအိၣ်လၢယပူၤ. အဃိသတးဒီး ပဃဲၤလၢ သးမုၢ်စီဆှံအိၣ်လၢပှဲၤန့ၣ် တလိၣ်ပဃ့ဘၣ်. သုမ့ၢ်အဲၣ်ဒိးဃ့န့ၣ် ဃ့လၢကစၢ်ခရံာ်တၢ်ဒၣ်. အဃိန့ၣ်လံာ်စီဆှံန့ၣ် သုမ့ၢ်အဲၣ်ဒိးတၢ်စိတၢ်ကမီၤန့ၣ် ဃ့လၢယအိၣ်တက့ၢ်. အဃိသတးဒီး ပဝဲတဘျီဘျီဒီး ပှၤမ့ၢ်ဟဲဃ့အါကစၢ်ဧၢ, သရၣ်ဧၢ မ့ၢ်ဃ့ဘၣ် အဝဲန့ၣ်ဒုးပဃ့မၤအီၤ, ပဃ့န့ၢ်သုတၢ်ဆိၣ်ဂ့ၤ ပဃ့န့ၢ်ဒုး လၢကစၢ်ယွၤကအိၣ်ဒီးအဝဲသ့ၣ်န့ၣ် ထဲန့ၣ်ဒုးပမၤသ့ဘၣ်နီၤ. ဘၣ်ဆၣ်လၢပဃ့ဒီး အိ သးမုၢ်စီဆှံနုာ်လီၤတက့ၢ်န့ၣ်, သးမုၢ်စီဆှံန့ၣ် ကစၢ်ယွၤန့ၣ် ပလဲၤတဲအနုာ်လီၤဟးလီၤတသ့ဘၣ်. အဃိသတးဒီး ဖဲအံၤန့ၣ်န့ၣ် ပှၤလၢအလၢပှဲၤဒီးသးမုၢ်စီဆှံအက့ၢ်အဂီၤ အတၢ်အိၣ်မူဒီး တၢတခါန့ၣ်မ့ၢ်ဝဲဒၣ် inner peace and harmony. ပှၤတဂၤလၢသးမုၢ်စီဆှံအိၣ်လၢအပူၤ, ပှၤတဂၤလၢသးမုၢ်စီဆှံအိၣ်လၢအပူၤလၢတၢ်အိၣ်မူတဂၤအံၤန့ၣ်န့ၣ်, အတၢ်အိၣ်မူအိၣ်ဖျါဝဲဒၣ်လၢ တၢ်ဃူတၢ်ဖိး တၢ်မုာ်တၢ်ခုၣ်လီၤ. Peace and harmony. အဃိသတးဒီး ပှၤသ့ၣ်တဖၣ်အံၤန့ၣ် they maintain a calm, a centered demeanor, often cultivating this through meditation, prayer, or mindfulness to remain grounded amidst life challenges. ပှၤတဂၤလၢအိၣ်ဒီးသးမုၢ်စီဆှံသ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်လၢမ့ၢ် ပှၤလၢအိၣ်မုာ်မုာ်ခုၣ်ခုၣ်, အိၣ်ဒီးတၢ်ဃူတၢ်ဖိး, ရှေ့တစ်မျိုး နောက်တစ်မျိုး တမ့ၢ်ဘၣ်. အဝဲသ့ၣ်န့ၣ် ဟံးဃာ်တၢ်ဃူတၢ်ဖိးတၢ်မုာ်တၢ်ခုၣ် လၢအဝဲသ့ၣ်အတၢ်အိၣ်မူပူၤ, ဒီးအဝဲသ့ၣ်တၢ်ဃူတၢ်ဖိးတၢ်မုာ်တၢ်ခုၣ်အံၤန့ၣ် ဒ်သိးကအိၣ်ထီၣ်န့ၣ် မၤမနုၤလဲၣ်. အဝဲသ့ၣ်ဆိကမိၣ်ကစၢ်အကလုၢ်ကထါလီၤ. အဝဲသ့ၣ်ဃ့ဘါထုကဖၣ်တၢ်လီၤ. အဝဲသ့ၣ်အိၣ်ဒီးသးလၢအတၢ်စူၢ်တၢ်လီၤတံၢ်လီၤဆဲးလၢ တၢ်အိၣ်မူတၢ်စိန်ခေါ်ချက်ကို ဒ်လဲၣ်ဒ်လဲၣ်န့ၣ် အိၣ်ဂၢၢ်ဆိးကျၢၤဝဲဒၣ်လီၤ. အဃိသတးဒီး ပှၤတဖၣ်န့ၣ် ပှၤတဂၤလၢအသးအိၣ်မူအိၣ်မုာ်မုာ်ခုၣ်ခုၣ် ဃူဃူဖိးဖိး တၢ်ကအိၣ်သးကဒံကဒါဒၣ်လဲာ်န့ၣ် အိၣ်ဂၢၢ်ဆိးကျၢၤန့ၣ်န့ၣ် မ့ၢ်ပှၤတဂၤလၢ အိၣ်ဒီးသးမုၢ်စီဆှံလၢအပူၤန့ၣ်လီၤ. မ့ၢ်နီၤ အဃိသတးဒီး ပဃုထၢ ပှၤကွၢ်တၢ်ဆၢကတီၢ်ဒီး မ့ၢ်ဒိလီၤဒီးပနာ်ကနၣ်အီၤလီၤမ့ၢ်, မ့တမ့ၢ်ဒီးကဒိဝဲလီၤမ့ၢ်. အဃိသတးဒီး ခဲမုၢ်ဆ့ၣ်ဒုး ပကဘၣ်မၤချ့ချ့လီၤ ဘၣ်ဆၣ်ဒီးတွၢ်တိာ်ဘၣ်, တကတၢၢ်ကအိၣ်ဘၣ်, ကတၢၢ်ဒၣ်ဘဲကးလီၤ. အဃိသတးဒီး ပကဲလၢ တၢ်လၢ Great Commission န့ၣ် မ့ၢ်တၢ်အကါဒိၣ်လီၤ. မုၢ်မဆါတနံၤ ပှၤလၢသ့ၣ်ညါ Great Commission န့ၣ် တၢ်ပာ်ဖျါဝဲဒၣ်လၢ 51 မျးကယၤန့ၣ် သ့ၣ်ညါဝဲဒၣ်လီၤ. ဘၣ်ဆၣ်ဒီး ပှၤလၢ 49% မျးကျါသ့ၣ်တဖၣ်န့ၣ် Great Commission န့ၣ် မနုၤန့ၣ်တသ့ၣ်ညါ, ကဲပှၤခရံာ်ဖိဒီးပှၤခရံာ်ဖိ အတၢ်စူၢ်တၢ်နာ်ဒီးတသ့ၣ်ညါ, တၢ်အိၣ်ဖှိၣ်ဖိအတၢ်အၢၣ်လီၤအီလီၤဒီးတသ့ၣ်ညါ အိၣ်ဝဲဒၣ်လီၤ. အဃိသတးဒီး ပဝဲန့ၣ် တနံၤအံၤန့ၣ် ပစံးဘျုးစံးဖှိၣ်ကစၢ်ယွၤလၢပခိၣ်ပနၢ်သ့ၣ်တဖၣ်အိၣ်ထီၣ်ဝဲဒၣ် လၢအဒုးသ့ၣ်နီၣ်ထီၣ်ပှၤ လၢပဝဲကိးဒံနီၢ်ဂၤဒဲးစ့ၢ်ကီး ပကသ့ၣ်ညါဘၣ် ဒ်ပမ့ၢ်ပှၤခရံာ်ဖိအသိး, ဒ်ပမ့ၢ်တၢ်အိၣ်ဖှိၣ်ဖိအသိး, ဒ်ပမ့ၢ်ပှၤမၤကစၢ်ယွၤတၢ်မၤသ့ၣ်တဖၣ် လၢပအိၣ်ဒီးမူဒါအသိးန့ၣ်န့ၣ် ပမူပဒါလၢပကဘၣ်မၤလၢပှဲၤဒ်ပှၤခရံာ်ဖိပျဲၢ်ဘီၣ်တဂၤအသိး လၢကစၢ်ခရံာ်တၢ်မၢဒိၣ်န့ၣ် ပသ့ၣ်ညါဝဲဒၣ်လၢ မ့ၢ်တၢ်မနုၤလဲၣ်န့ၣ် ပသ့ၣ်ညါဝဲဒၣ်လီၤ. ဒီးပတဲစ့ၢ်ကီးလၢ ပကဘၣ်မၤပှဲၤအီၤဒ်လဲၣ်န့ၣ် ပတဲခီဖျိလၢသးမုၢ်စီဆှံ ကဘၣ်အိၣ်လၢပပူၤလီၤ. ဒီးဖုမုၢ်ကၢၢ်န့ၣ် ပတဲ ပှၤကိးဒံနီၢ်ဂၤဒဲး ပှၤစူၢ်က့ၤနာ်က့ၤတၢ်န့ၣ် သးမုၢ်စီဆှံန့ၣ် အိၣ်လၢပပူၤလီၤ. ထဲဒၣ်လၢ ပကဒုးဒိၣ်ထီၣ်အီၤဧါ, ပကစၢဃာ်အီၤဧါ, မ့တမ့ၢ်ဒီး ပကဒုးဒိၣ်ထီၣ်လုၢ်အီၣ်လုၢ်အီသးအၢ အဃိသတးဒီး ပှၤမၤတၢ်သးခုကစီၣ်ဒီး လၢညါန့ၣ် ပထံၣ်ဘၣ်ဝဲဒီး ပှၤတကညီတဂၤန့ၣ် အသးန့ၣ်န့ၣ် အိၣ်လၢ တၢ်ဆံခါ, အဝါတဂၤအသူတဂၤ, အဃိန့ၣ်န့ၣ် အဝါတဂၤန့ၣ် နမ့ၢ်ရ့လိာ်သး နမ့ၢ်ဒိၣ်ထီၣ်န့ၣ် အဝဲဒိၣ်ထီၣ်ဒိၣ်ထီၣ်အစိကမီၤဒီး အတၢ်အသူတခါန့ၣ် ဆံးလီၤစှၤလီၤ. မ့တမ့ၢ်ဒီး နမ့ၢ်ဒိၣ်ထီၣ်ဒုးဒိၣ်ထီၣ်အသူတဂၤန့ၣ် အၢတဘီန့ၣ် တၢ်ဂ့ၤတၢ်ဝါ တအိၣ်လၢၤဘၣ်, အိၣ်ဒီးတၢ်သူၣ်အၢသးအၢကီန့ၣ် မုၣ်ကီၤလံၢ်ပၢနၤလီၤ. နမ့ၢ်မၢသးမုၢ်စီဆှံပၢနၤန့ၣ် မုၣ်ကီၤလံၢ်န့ၣ်ဂဲၤတန့ၢ်. အဃိသတးဒီးပှၤတဂၤလၢ အိၣ်ဒီးသးမုၢ်စီဆှံန့ၣ်မ့ၢ် ဖုမုၢ်ကၢၢ် အက့ၢ်အဂီၤခီၣ်ထံးတခါန့ၣ် အိၣ်ဒီးတၢ်ဃူတၢ်ဖိးတၢ်မုာ်တၢ်ခုၣ်, တၢ်ကီတၢ်ခဲတၢ်တၢ်မံကိၢ်သရၣ်က့န့ၣ် အိၣ်ဒၣ် မုာ်မုာ်ခုၣ်ခုၣ်ဖိ လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. တၢ်ဘျုးလီၤ. ပအးလီၤတၢ်ဆၢကတီၢ်ဆူ ဆူညါတတီၤလီၤ.